ပှၤလၢ မၤကမၤလိတၢ်လီၤ အလံာ်ပာ်အိၣ်ပှဲၤဂၤလဲၣ်. ပှၤလံာ်ပာ်အိၣ်ပှဲၤဂၤလဲၣ်. တပာ်နီတဂၤ. ကဲလံာ်မ့ၢ်တပာ်အီၤန့ၣ် မၤကၢန့ၣ် ယမၢဒၣ်သရၣ်လဲၤကူန့ၢ်အဘ့ၣ် 50, အဘ့ၣ် 50, အအံၤခါကူဝဲတမ့ၢ် မၤဒ်သိး အခီပညီန့ၣ် လၢ တမ့ၢ်မိတ်တူကူဘၣ်န့ၣ်လီၤ. အဃိဒီးဝံသးစူၤ ပဖိသရၣ် ကွၢ်လၢပှၤအနီၢ်ဒိၣ်ဝဲ ကွၢ်လၢအဖးလံာ် သးစဲနီၤ, အိၣ်အဘ့ၣ် 50 အနီၢ်လီၤန့ၣ် ပှၤမ့ၢ်သးလီ, ပှၤမ့ၢ်သးအိၣ်ဖးမး, ယဲယလံာ် ယတရၤလီၤ, လၢန့ၣ် လၢဖးလွဲၢ်ပူၤ, ဘၣ်မနုၤလဲၣ်န့ၣ် ယမ့ၢ်ရၤလီၤလၢ အန့ၣ်အီၤန့ၣ် ကဲဟံးစၢၤယၤ ဟံးစၢၤယၤ, တၢ်မ့ၢ်ပှၤတအဲၣ်ဒိးဖးန့ၣ် လဲၤမၢအဟံးစၢၤနၤ, ပှၤတနီၤဟးဆါလံာ်, ဆါလံာ်လီၤဒီး မၢနဘၣ်ပှ့ၤ, နဘၣ်ပှ့ၤနၤ, နကွၢ်နသးမၤတစဲး, လီၤဒီး နပှ့ၤနၤက့ နတဖးလီၤဒီး ကဲထီၣ်တၢ်ကီလီၤ. အဃိဒီးခဲအံၤအီၤန့ၣ် ယအဲၣ်ဒိးလၢပှၤကဖးအီၤနီၤ, ပှၤကဖး, ပှၤကဒိကနၣ်, ပှၤကမၤလိနီၤ. လံာ်သးဝံၣ်လၢပသးဝံၣ်ခဲအံၤန့ၣ် ယပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ် ယအဲၣ်ဒိးနၤ, နအဲၣ်တၢ်တီတၢ်လိၤ တမှံၤနအဲၣ်တူၢ်လိာ်, နအဲၣ်တၢ်အဂ့ၤကိးမျိုး ယအဲၣ်ဒိးနၤ. အဝဲအံၤန့ၣ် ပှၤလၢအထုးထီၣ်တၢ်သးဝံၣ် မ့ၢ် အဝဲ ပကတဲလဲၣ် ထံၣ်စိဝဲ ထံၣ်ဝဲသ့ၣ်ညါဝဲလၢပပှၤကလုာ်တကလုာ်အံၤ မ့ၢ်ပှၤလၢအအဲၣ်တၢ်တီတၢ်လိၤ, အအဲၣ်တူၢ်တံၢ်တူၢ်တမှံၤလီၤ. လၢပအဲၣ်တူၢ်တံၢ်တူၢ်တမှံၤဒ်အဃိန့ၣ် ဘၣ်မနုၤလဲၣ် ချၢးဒိၣ်လၢထံဝဲဟဲဟး, ဃီဒိၣ်လၢထံဝဲဟဲဟး, ဘံထီၣ်သ့ၣ်ဖိသ့ၣ်လီၤဃာ်, ဘံထီၣ်ဝၣ်ဖိဝၣ်လီၤဃာ်, တခွါဧၢ ပလီၢ်နသး, ချၢးကဘံသံဘၣ်ဖုးနၤ. တၢ်လၢ ကလုာ်ဒိၣ်စိတဖုအံၤန့ၣ် တမှံၤလီၤ. အဝဲအိၣ်ဟဲလၢကပံာ်လူၣ် ဟဲတဘျီန့ၣ် သးကအိၣ်မီကိဖိလီၤ. ပှၤကညီန့ၣ် အဲၣ်တူၢ်တံၢ်တူၢ်တမှံၤန့ၣ်, တူၢ်တံၢ်တူၢ်တမှံၤတဘျီဒီး လၢခံန့ၣ် အဝဲသ့ၣ်အါထီၣ်ဂီၢ်ထီၣ် အါထီၣ်ဂီၢ်ထီၣ် ဒ်သိးပှၤအံၣ်စရ့လးဖိလဲၤအိၣ်လၢကီၢ်အဲၤကူပတူး, တဘျီန့ၣ် ပှၤအံၣ်စရ့လးဖိန့ၣ် တမၤနၢၤပှၤအဲၤကူပတူးဖိဘၣ်. ဘၣ်ဆၣ်ပှၤတဖုအံၤန့ၣ် နၢၤဝဲဒၣ် ပပှၤသ့ၣ်တဖၣ်, ပပှၤကလုာ်သ့ၣ်တဖၣ် တဆီတဆီဘျီန့ၣ် ပဝဲပပှၤကညီန့ၣ် တအဲၣ်ဒိး, ပတအဲၣ်ဒိးအန့ၣ်ဘၣ်နီၤ, ပတအဲၣ်ဒိးထီၣ်ရူထီၣ်တ့ဘၣ်, ပတအဲၣ်ဒိး အန့ၣ် အ့ၣ်လိာ်ဆိးက့တၢ်ဘၣ်. အဃိဒီး ဖဲပှၤရၢန့ၣ် ဟဲဘျီဒီး ပသုးဂ့ၤပသး တဆီတဆီတဆီဒ်န့ၣ်, ဒီးပှၤလၢအအိၣ်တ့ၢ်ရၢဒီး ပှၤမၤဆီၣ်ဘံၣ်မၤနၢၤအီၤ ဆီၣ်ဘံၣ်ဆီၣ်ဘၢအီၤ, ပတတဲလၢတၢ်လီၢ်အဂၤဘၣ်. ကီၢ်ဆီထံထံဘၣ်လီၢ်န့ၣ် သုနၢ်ဟူပှၤ ထံဘၣ်လီၢ်န့ၣ် ယသံကွၢ်ပှၤသးပှၢ်တဂၤ, ဘၣ်မနုၤသုဘၣ်ဟဲအိၣ်လၢထံကလီၢ်ဝဲအံၤအပူၤလဲၣ်. အဝဲတဲဒၣ်လၢညါန့ၣ် သဝီလီၢ်လံၤအိၣ်လၢန့ၣ်, လၢတခီသၣ်အကိးန့ၣ်, အကိးလၢသယဲၢ်ကိး, ဒီးအိၣ်ဖဲန့ၣ်ဘျီန့ၣ် ကလုာ်အဂၤလၢဟဲအိၣ်ဟဲအိၣ်လီၤဒီး ပှၤဘၣ်ထွဲအီၤတမုာ်ဘျီဒီး ပှၤတနီၣ်ဟးထီၣ်ဘၣ်. လီၤပှၤသုးအသး, လဲၤသုးအသးတတီၤ လၢတၢ်လီၢ်အဂၤတတီၤ, အိၣ်ဝဲဖဲန့ၣ်ယံာ်ထီၣ်ယံာ်ထီၣ်လီၤဒီး ကလုာ်ဒိၣ်စိလီၤန့ၣ် ဟဲအိၣ်လၢအသိအကျါ, ဟဲအိၣ်အါထီၣ်အါထီၣ်ဘျီဒီး တမုာ်ဘၣ်ဘျီဒီး ထိၣ်ဝဲဒွးဝဲဖဲန့ၣ်အခါ ပှၤခရံာ်ဖိတအိၣ်ဒီး အလီၤလဲၤလဲၤဒွးလဲၤဘၣ်လၢ ထံဘၣ်လီၢ်တၢ်ကလီၢ်န့ၣ် လဲၤအိၣ်ဝဲဖဲန့ၣ်လီၤဒီး မူခိၣ်မံစူၤ လါမ့ၤ လါယူၤ ဆိုရင် ထံဟဲန့ၣ်, ထံဟဲတဘျီန့ၣ် နဘၣ်ဟးလၢချံလီၤ. ဒီးတၢ်ဟးလီၤတအိၣ်ဘၣ်, အိၣ်လၢဟံၣ်ပူၤဒီး သီၣ်လီၤပျူပျူဒီး လွဲတၢ်ဒ်န့ၣ်, ဖဲန့ၣ်န့ၣ် ကလုာ်ဒိၣ်စိအိၣ်တကဲလၢၤ, ဟဲအိၣ်ဝဲတကဲလၢၤ, အိၣ်တကဲလၢၤ အိၣ်ထဲပှၤကညီ. အဃိဒီး တၤသဝံ 21 ဆၢတဲဒၣ် ကစၢ်အပှၤကလုာ် ပှၤကွၢ်လၢ်ယွၤတဖု အဝဲပပှၤကလုာ်တဖုအံၤန့ၣ် လၢဟးထီၣ်ဘၤဘူၤလိၣ်ဟဲတဆီဆီန့ၣ် ကွၢ်လၢ်ယွၤအကျဲလီၤ. မုၢ်ကအိၣ်ဝဲတနံၤန့ၣ် ပလံၤထူလံၤစဲလံၤပၢ်ယွၤကဘၣ်ဟဲက့ၤလၢပအိၣ်လီၤ, ကဘၣ်ဟဲက့ၤလီၤကွၢ်လၢ် ကစၢ်ယွၤန့ၣ် ပလံၤတၢ်စံၣ်စိၤတဲစိၤဝဲန့ၣ် ကဘၣ်ဟဲက့ၤလၢပအိၣ်လီၤ. အဝဲကွၢ်လၢ်ဝဲယွၤအကျဲ နဘၣ်ဆိၣ်ဂ့ၤ တၢ်နးတၢ်ဖှီၣ်ဘၣ်နၤ, နကဲကုၢ်ပှၤဘၣ်ဆၣ်, ဒ့ဝါပှၤအုၣ်ကီၢ်တၢ်, ကစၢ်ယွၤဆှၢက့ၤ. အဝဲအံၤ ပတတဲလၢအခီၣ်ထံးတုၤလၢအကတၢၢ်လၢၤဘၣ်. အဝဲအံၤ ပပှၤကလုာ်တကလုာ်အံၤန့ၣ် အိၣ်ခိးကွၢ်လၢ်က့ၤ, မုၢ်ကအိၣ်ဝဲတနံၤန့ၣ် လံာ်ထူလံာ်စ့လံာ်ပၢ်ယွၤ လံာ်လီၤမၢ်ဖျါလၢကိၣ်လၢ်, ကိၣ်လၢ်ဝါန့ၣ် ကဘၣ်ဟဲက့ၤဆှၢန့ၢ်က့ၤပလံာ်ထူလံာ်စ့လီၤန့ၣ်, ဒီးတုၤဒၣ်လဲာ်လၢ အဝဲမၢလီၤတံၢ်ဖိလံၤသ့ၣ်တဖၣ်, အဝဲအံၤပာ်သူၣ်ပာ်သး မုၢ်ကအိၣ်ဝဲတနံၤ ပုၢ်ဒ့ဝါန့ၣ် ကဘၣ်ဟဲဆှၢန့ၢ်က့ၤ သုလံာ်ထူလံာ်စ့လီၤ. အဘျီဒီးသရၣ်ယူဒၤသၣ်ဟဲစိာ်န့ၢ်ပှၤတၢ်သးခုကစီၣ်, ဒီးဖဲန့ၣ်န့ၣ် ပကတဲလၢသရၣ်ဝံသရၣ်မ့ၢ်စံၣ်ယဲ ဒီးပှၤသးပှၢ်လၢအအိၣ်လၢ အန့ၣ် ဖးပိာ်တဂၤန့ၣ် တဲဝဲဒၣ်, သုဝဲကိၣ်လၢ်ဝါရၢန့ၣ် သုက့ၤစိာ်ပလံာ် တဲပာ်ဝဲတၢ်ဂ့ၢ်တၢ်ကျိၤဝဲန့ၣ်, အဒီပုၢ်ဝဲၢ်အိၣ်သၢဂၤ, ပှၤကညီပယီၤကိၣ်လၢ်ဝါ, ပှၤကညီန့ၣ်အဒိၣ် ပယီၤန့ၣ်အခၢၣ်သး, ကိၣ်လၢ်ဝါန့ၣ်အသဒါ, အဃိဒီးကိၣ်လၢ်ဝါလဲၤဆှၢကစၢ်ယွၤ, အဃိဒီးဟဲက့ၤစိာ်ဝဲဒၣ်လံာ်ထူလံာ်စ့ လံာ်ပၢ်ယွၤန့ၣ် ပှၤကညီအတၢ်, မ့မ့ၢ်လံာ်တၢ်ဖံးန့ၣ် မ့ၢ်သုတၢ်, လံာ်ထီလာ်အီၤန့ၣ် မ့ၢ်ဝဲဒၣ်ပယီၤအတၢ်, အဃိဒီးသုက့ၤစိာ်ပတၢ်န့ၣ် သုတဟဲစိာ်န့ၢ်ပှၤဒံးဘၣ်, ခဲအံၤပလံာ်ပလဲၢ်တအိၣ်ဘၣ်. အဘျီဒီးအဝဲဖုးဘၣ်အသး လီၤကမၢကမၣ်, ပှၤသးပှၢ်န့ၣ်တဲန့ၢ်အီၤ တၢ်ဂ့ၢ်တၢ်ကျိၤဝဲန့ၣ်တဘျီန့ၣ်, တဘျီအဝဲက့ၤဝဲ, က့ၤတဘျီန့ၣ် က့ၤလၢကိၣ်လၢ်ဝါကီၢ်ဘျီဒီး တဲဒၣ် ထုးထီၣ်ဝဲဒၣ် ကးဒိၣ်ခါကဝီၤ, ကးခီၣ်ထံးခါကဝီၤန့ၣ်, ထုးထီၣ်ဝဲန့ၣ် ကိးဖျၢၣ်ဒဲးန့ၣ် ထုးထီၣ်ဝဲန့ၣ်လံ, ဃးဒိၣ်တဖျၢၣ်န့ၣ် ထုးထီၣ်ဝဲတန့ၢ်ဘၣ်. အဘျီဒီးပာ်စီဆှံအသးမံဝဲလၢမုၢ်နၤဒၣ်လဲာ် မံမီၢ်ဝဲဒၣ်, ဃးဒိၣ် ဃးဒိၣ် ဃးဒိၣ်, ယသ့ၣ်ညါလံဃးဒိၣ်, အမါကိးပၢၢ်ထီၣ်, နဘၣ်မနုၤလဲၣ်, ဟါ ယသ့ၣ်ညါလံဒီး ဘျီဒွဲၣ်ထီၣ်ပနဲတၢၢ်လီၤကွဲးလီၤဝဲ, ဃးဒိၣ်, ဘျီဒီး လံာ်ကးဒိၣ်ခါကဝီၤ တုၤလၢဟါကတၢၢ်န့ၣ် ထုးထီၣ်ဝဲ, ဝံၤဘျီသိၣ်လိဝဲ ကိၣ်လၤဝါဖိသ့ၣ်တဖၣ်သိၣ်လိဝံၤမး, ဟဲလီၤလၢပှၤကညီ, လီၤပှၤကညီန့ၣ် သိၣ်လိက့ၤပှၤကညီအလံာ် စးထီၣ်လၢဖိဒံဖိသၣ်သူၣ်က့သးပှၢ်န့ၣ် မုၢ်နၤခီန့ၣ် ဒွဲၣ်ထီၣ်ဆှိ ဒွဲၣ်ထီၣ်ပနဲတၢၢ်အဘျီဒီး မၤလိသကိးအသးလၢ ပှၤကညီအလံာ်လီၤ. ဖဲန့ၣ်ဝံၤမး ထုးထီၣ်က့ၤ သရၣ်မ့ၢ်စံးထုးထီၣ်က့ၤဝဲဒၣ် ပှၤကညီအလံာ်စီဆှံ, အဝဲပဘၣ်ဃုသ့ၣ်ညါက့ၤ. အဃိဒီး လၢညါ ပစီၤလိၤစီၤပၤအိၣ် ဘၣ်ဆၣ်နာ်က့ ပှၤလၢအဲၣ်နၢၤအဲၣ်ဃာ် ပၢက့ၤ မၤလီၤမၢ်က့ၤပှၤအဃိန့ၣ် ပဘၣ်ကဲက့ၤကုၢ်, ပှၤလၢအတီခိၣ်ရိၣ်မဲန့ၣ် ဃ့ထီၣ်ဆူကစၢၢ်ကီၢ်လီၤန့ၣ် ပှၤလၢအအိၣ်တ့ၢ်ဖဲဒၣ်န့ၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢမၤအၢမၤနးလီၤ ဘၣ်ကဲက့ၤကုၢ်. ပပၢ်အယွၤစၢ်ဧၢ, ပတၢ်မုၢ်လၢ်လၢပျၢၤ ပဘါထီၣ်နၤ, ဒ်သိးကကဲအပျဲၢ်ဘီၣ်, ဒ်သိးကကဲပျဲၢ်ဘီၣ် စိာ်တၢ်သးခုကစီၣ် တုၤလၢကိးထံကိးကီၢ် ဆိၣ်ဂ့ၤက့ၤပှၤ. အဃိဒီးတၢ်သးဝံၣ်ဝဲအံၤ ပာ်ဖျါထီၣ်ဝဲဒၣ်လၢပဝဲန့ၣ် မိၢ်ပၢ်ဖံဖုလၢပျၢၤလၢမၢလီၤတ့ၢ်ပှၤလၢပဘၣ်မ့ၢ်ပှၤသ့ၣ်တဖၣ်လၢအအဲၣ်ထူအဲၣ်ယွၤ သ့ၣ်ညါယွၤ, ဒီးပဘၣ်မ့ၢ်ပှၤသ့ၣ်တဖၣ်လၢကဲထီၣ်အပျဲၢ်အဘီၣ်, ပဘၣ်စိာ်က့ၤတၢ်သးခုကစီၣ် တုၤလၢကိးထံကိးကီၢ်န့ၣ်လီၤ. ကဲ, မၤက့ၤ ပှၤဖဲအံၤဒ် အထီၣ်ဘၣ်ရဲအိၣ် တထီၣ်ဘၣ်ရဲအိၣ် အဃိန့ၣ်ဒီး ယကကၠီၣ်ဝံၤလီၤနီၤ. လၢအန့ၣ်သိၣ်လိလၢအခီၣ်ထံးဒီး တုၤလၢ လံာ်ကဘျံးပၢ် 47 န့ၣ်, အိးထီၣ်လံာ်ကဘျံးပၢ် 47 ဖဲန့ၣ်, ပကမၤတၢ်ဖဲန့ၣ်ဒီး ပကမၤကတၢၢ်လၢန့ၣ်လီၤနီၤ. အိၣ်တ့ၢ်တကဘျုးကဘျံးဒံးအဃိန့ၣ်, မ့တမ့ၢ်တလၢာ် ခူၣ်သ့ၣ်အကွဲၢ်အိၣ်ခိၣ်ခံ, အူသယုၢ်က့ၤပှၤအသံ, ခူၣ်သ့ၣ်အကွဲၢ်အိၣ်ကဒါ, အူသယုၢ်က့ၤပှၤအဆါ, သုနၢ်ပၢၢ်အခီပညီ တၢ်လၢခူၣ်သ့ၣ်ဃးမီၢ်န့ၣ် တဲဒၣ် ပှၤကီဆါလီၤပှၤသး, ခူၣ်သ့ၣ်ဃးမီၢ်န့ၣ် ပှၤတဲဒၣ် ပှၤဝံပှၤနါ ပှၤတရဲတခး, ပှၤတကွံနါဒိ ပှၤတဲဆါလီၤပှၤသး. အဃိဒီးတၢ်လၢခူၣ်သ့ၣ်ဃးမီၢ်န့ၣ် အဝဲလၢပအိၣ်တပၤန့ၣ် ပှၤကိးလီၤပသး လၢညါန့ၣ် ပှၤကိးဆါလီၤ, ဟဲဃးမီၢ်, အဲဃးမီၢ်, ပှၤမ့ၢ်ကိးနၤဃးမီၢ်န့ၣ် သ့ၣ်ညါတကွံနါဒိ, တၢ်တရဲတခး, အခီပညီန့ၣ် ပှၤတကျၢၤတကျါ, ခူၣ်သ့ၣ်အကွဲၢ်အိၣ်ခိၣ်ခံ, အခီပညီန့ၣ် ကလုာ်ဒိၣ်စိတဖုအံၤန့ၣ် မိၢ်ပၢ်ဖံဖုလၢပျၢၤန့ၣ် အဝဲသ့ၣ်တဲဒၣ် ကိးဝဲဒၣ်လၢခူၣ်သ့ၣ်, ခူၣ်သ့ၣ်အကွဲၢ်အိၣ်ခိၣ်ခံ, အူသယုၢ်က့ၤပှၤအသံ, အဝဲသ့ၣ်အတၢ်စံးတၢ်ကတိၤန့ၣ် အိၣ်ခိၣ်ခံ, ကတိၤခိၣ်ခံတၢ်, တၢ်အမ့ၢ်အတီန့ၣ် ဘယ်တော့မှတတဲဘၣ်. ထဲအလီတၢ်လီၤ တဲဒၣ်, သုကွၢ်အန့ၣ် ထံၣ်ဘံၣ်သုသ့ၣ်ညါမး, အန့ၣ် အဝဲသ့ၣ်မ့ၢ်ကြေညာတၢ်န့ၣ် ထဲအလီတၢ်လီၤ. တၢ်အမ့ၢ်အတီ ဘယ်တော့မှတတဲဝဲဒၣ်, တၢ်တဖုအံၤန့ၣ် မ့ၢ်ပှၤသ့ၣ်တဖၣ်လၢအအဲၣ်တၢ်လံၣ်တၢ်လီ, အဝဲသ့ၣ်အကွဲၢ်န့ၣ်အိၣ်ခိၣ်ခံ အူသယုၢ်က့ၤပှၤအသံ, ပှၤလၢအတနၢ်ပံနၢ်ပၢၢ်တၢ်, ပှၤလၢအတတုၤထံတုၤခိ, ပှၤလၢအတကနၣ်တၢ်ကစီၣ်ကကျီလၢအဂၤသ့ၣ်တဖၣ်န့ၣ် တုၤမ့ၢ်အနၢ်ဟူဘျီန့ၣ် နာ်ဝဲ, နာ်ဝဲလီၤ. သုးမီၤစိရိၤတဖုအံၤအတၢ်ရၤလီၤတၢ်ကစီၣ်လၢ TV ပူၤလီၤ. ခူၣ်သ့ၣ်အကွဲၢ်အိၣ်ကဒါ အူသယုၢ်က့ၤပှၤအဆါ, အဃိဒီးအဝဲသ့ၣ်အတၢ်ကစီၣ်န့ၣ် မ့ၢ်တၢ်လၢအအိၣ်ခိၣ်ခံ, တမ့ၢ်တၢ်လၢအဘၣ်ဘၣ်. ကဲ, ဆူညါတကျိၤန့ၣ်တဲဒၣ် ခူၣ်သ့ၣ်အကွဲၢ်ပှၤတအူ, ပှၤအူပှၤလီၤတိာ်ဘါယုၢ်, ပယိၤထုးလၢထံဖးသး, ခူၣ်သ့ၣ်သံဒီမုၢ်ဒီခွါ. ခူၣ်သ့ၣ်, အဝဲသ့ၣ်အတၢ်ကစီၣ် အဝဲသ့ၣ်အဂ့ၢ်အကျိၤ ပတဘၣ်ဒိကနၣ်ဘၣ်, ပတဘၣ်အူပိာ်ထွဲအခံဘၣ်. ပှၤမ့ၢ်အူ အခီပညီန့ၣ် နမ့ၢ်ပိာ်ထွဲ နလီၤတိာ်ဘါယုၢ်, နကယုၢ်ကယွၤ နတနၢ်ပံနၢ်ပၢၢ်တၢ် ပှၤစံးတယုၢ်နၤလီၤ. အဃိဒီး အဝဲ ပယိၤထုးလၢထံဖးသး ခူၣ်သ့ၣ်သံဒီမုၢ်ဒီခွါ, အခီပညီန့ၣ် အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ အတဲတၢ်တမ့ၢ်တၢ်တီဘၣ်. အဃိဒီး တၢ်မၤလီၤမုၢ်လီၤဖးအိၣ်ထီၣ်ဝဲ, တၢ်မၤလီၤမုၢ်လီၤလၢအတၢ်တဂ့ၤတတီဘၣ်အဃိန့ၣ် တၢ်မၤလီၤမုၢ်လီၤဖးအိၣ်ထီၣ်အဃိဒီး အဝဲသ့ၣ်ဘၣ်သံဒီမုၢ်ဒီခွါန့ၣ်လီၤ. ကဲဆူညါတခါ, ခူၣ်သ့ၣ်ဟဲထီၣ်လၢဘီညွဲ, ဃးမီၢ်ဟဲထီၣ်လၢဘီညွဲ, ထွဲအစုအစုလီၤစဲၤ, ထွဲအခီၣ်အခီၣ်လီၤစဲၤ, ထွဲထွဲတိလၢပဝဲၢ်ကျဲ, တံာ်တာ်ပှၤဒီမုၢ်ဒီဝဲၢ်. အဝဲခူၣ်သ့ၣ်ဟဲထီၣ်, အဝဲသ့ၣ်ဟဲထီၣ်လၢဘီညွဲ, ဟဲထီၣ်, ဃးမီၢ်ဟဲထီၣ်လၢဘီညွဲ, ထွဲအစုစုလီၤစဲၤ, ထွဲအခီၣ်ခီၣ်, လဲၤထီၣ်, ပှၤဒီးခီၣ်ယီၤဒ်န့ၣ်ဘၣ်အီၤ, တဘျီဒီး အစုလီၤစဲၤခီၣ်လီၤစဲၤ, အခီပညီန့ၣ် စုတူာ်ခီၣ်တူာ်, ဒီးထွဲထွဲတိလၢပဝဲၢ်ကျဲ, တံာ်တာ်ပှၤဒီမုၢ်ဒီဝဲၢ်. အခီပညီန့ၣ် လဲၤတၢ်လီၤဒီး လၢလဲၤတၢ်ဒ်န့ၣ်အဃိန့ၣ် ကဲထီၣ်တၢ်ကီတၢ်ခဲလၢပှၤမၤမုာ်မၤဝဲၤ, ပှၤမၤအီၣ်မၤဝဲၤသ့ၣ်တဖၣ်အဂီၢ်လီၤ. ဆူညါတခါန့ၣ်တဲဒၣ် ခူၣ်သ့ၣ်အိၣ်လၢသ့ၣ်အိဖျိ, ဃးမီၢ်အိၣ်လၢသ့ၣ်အိဖျိ, မုၢ်ဆ့ၣ်ဆ့ၣ်ဟဲထီၣ်လံာ်လိၤ, မုၢ်ဟါဟါဟဲထီၣ်လံာ်လိၤ, အသ့ၣ်အိဖျိမ့ၢ်ကၢ်ပူၤ, ခူၣ်သ့ၣ်သံဒီဒံၣ်ဒီဖိ. အဝဲအံၤန့ၣ် အခီပညီန့ၣ် အဝဲသ့ၣ်အကလၢၤန့ၣ် ပှၤပၢၢ်ဆၢတၢ်လၢအကလၢၤအိၣ်ဧါ. အခီပညီ အရူအန့ၣ် ဒုးဝဲတၢ်ခူၣ်တၢ်ပူၤဒ်န့ၣ် ပှၤလၢအလဲၤဖုကစၢၢ်ခိၣ်န့ၣ်အိၣ်ဧါ. ကဲ ပဖိခွါသရၣ်န့ၣ် နထံၣ်ပူၤဧါ. ပှၤကညီ ပှၤပၢၢ်ဆၢတၢ်လၢအအိၣ်ဒီးအရူန့ၣ် လၢအအိၣ်သုးအရူခူၣ်တၢ်ပူၤဒ်သိးအဝဲသ့ၣ်န့ၣ် အိၣ်ဧါ. တအိၣ်ဘၣ်. အဝဲသ့ၣ်စၢစုၣ်အမံတနၤတပူၤတနၤတပူၤလီၤ. အရူတအိၣ်ဘၣ်. အရူတအိၣ်အဃိန့ၣ် နလဲၤခါကသ့ဒ်လဲၣ်. မ့မ့ၢ်အဝဲသ့ၣ်န့ၣ် အိၣ်ဒီးအရူအတဲအခူၣ်တလၢာ် အခီပညီန့ၣ် အသ့ၣ်အိဖျိ, တၢ်လၢအဝဲသ့ၣ်မၤဝဲဒၣ်န့ၣ် ပာ်ဝဲတၢ်ပူၤတပူၤတပူၤလီၤ. သ့ၣ်အိၣ်ဖျိ ပှၤဒုၣ်ဒါမ့ၢ်ဟဲန့ၣ် ကကွၢ်ဝဲကခးဝဲလီၤ. မ့မ့ၢ်အဂၤဒၣ်န့ၣ် မၤတံာ်ဝဲခူၣ်တၢ်ပူၤ, မၤဝဲဒၣ်သ့ၣ်အိၣ်တၢ်မၤဘံၣ်မၤဘၢ. မုၢ်ဆ့ၣ်ဆ့ၣ်ဟဲထီၣ်လ့ၣ်လိၤ, မုၢ်ဟါဟါဟဲထီၣ်လ့ၣ်လိၤ, အသ့ၣ်အိၣ်ဖျိမ့ၢ်ကၢ်ပူၤ ခူၣ်သ့ၣ်သံဒီးဒံၣ်ဒီဖိ. အဃိဒီး တၢ်ရဲအံၤမ့ၢ်လီၢ်ပှီၢ်န့ၣ် ပှၤမ့ၢ်ထီၣ်လီၤအတၢ်လီၢ်ပှီၢ်လီၤဒီး သံဒီးဒံၣ်ဒီဖိဝဲနီၤ. ခူၣ်သ့ၣ်ခိၣ်ကျဲမုၢ်လၢပျၢၤ, ဃၣ်မီၤခိၣ်ကျဲမုၢ်လၢပျၢၤ, ပုၢ်လဲၤဘၣ်မၢပုၢ်ခိၣ်စၢၤ, ဝဲၢ်လဲၤဘၣ်မၢဝဲၢ်ခိၣ်စၢၤ, မၢဘၣ်ဖိၣ်ဃဲအသးအၢ, ဃဲၣ်ဒီးဘီလဲၤတဂၢၢ်ဆၢ. အဝဲအံၤန့ၣ် မ့ၢ်ဝဲဒၣ်လီၤလၢ အခီပညီန့ၣ် ပှၤသ့ၣ်တဖၣ်အံၤန့ၣ် အဝဲသ့ၣ်အဂံၢ်ဘါတအိၣ်ဘၣ်. အဂံၢ်ဘါတအိၣ်ဒီး မ့ၢ်ဟါလၢသဝီန့ၣ် မၢဝဲဒၣ် ဒုးအိၣ်ထီၣ်ဝဲဒၣ်သဝီအဂၢၢ်အသး, ဒုးအိၣ်ထီၣ်ဝဲဒၣ်သဝီ ပှၤဘၣ်လဲၤအိၣ်ခိးတၢ်, ဒ်သိးပှၤအိၣ်ဆိးသီ ပှၤအိၣ်ခီက့ ဒ်န့ၣ်စ့ၢ်န့ၣ်. အဃိဒီး မၢဘၣ်ဖိၣ်ဃဲအသးအၢ, ဃဲၣ်ဒီးဘီလဲၤတဂၢၢ်ဆၢ. အခီပညီန့ၣ် မၢဘၣ် ထံဖိကီၢ်ဖိ ပှၤဖှီၣ်ဖိယာ်ဖိ လၢ တူၢ်တန့ၢ်ခီၣ်တကဲရၢန့ၣ် ပှၤတူၢ်တန့ၢ်ခီၣ်တကဲရၢ ဂဲၤဆၢထၢၣ်လီၤဒီး ဃဲၣ်ဒီးဘီလဲၤတဂၢၢ်ဆၢ. အခီပညီန့ၣ် ပှၤထီဒါက့ၤအီၤန့ၣ်လီၤ. ပှၤထီဒါက့ၤအီၤန့ၣ်လီၤ. ကဲ ခူၣ်သ့ၣ်သီၣ်တြူာ်လဲၤဒုးသု, ဃၣ်မီၤသီၣ်တြူာ်လဲၤဒုးသု, 49 နီၤ, ကဘျံးပၤ ဒုးသုဃိာ်ကလာ်ကြုၢ်ကြုၢ်, ဒုးသုကီၢ်ကလာ်ကြုၢ်ကြုၢ်, ဒ့ၣ်အိၣ်လၢထံအိၣ်တမုာ်, ညၣ်အိၣ်လၢထံအိၣ်တမုာ်, အခိၣ်တက့ဆူမုၢ်နုာ်, ဒ့ၣ်ဒီးညၣ်မံန့ၢ်အီၣ်မုၢ်. အဝဲအံၤအီၤန့ၣ် အခဲအံၤ သုကနၣ်တၢ်သီၣ်ကြုၢ်ကြုၢ်လၢကစၢၢ်ခိၣ်ဧါမ့ၢ် လၢဘ့လးပၢၢ်ထံလဲၣ်, လၢဘ့လးပၢၢ်ထံ, အခိၣ်တက့ဆူမုၢ်နုာ်, ပှၤကညီမံန့ၢ်အီၣ်မုၢ်, နလဲၤကစၢၢ်ခိၣ်ဝဲပှၤအီၣ်မံအီၣ်မံ, အခဲတၢ်ကီတၢ်ခဲမနုၤမးတအိၣ်လဲၣ်. ဒ့ၣ်အိၣ်လၢထံအိၣ်တမုာ်, ညၣ်အိၣ်လၢထံအိၣ်တမုာ်. အခီပညီန့ၣ် တုၤတၢ်ဒုးတၢ်ယၤဒ်အံၤဘျီန့ၣ်, ကဲဖဲအံၤန့ၣ်ပှၤ အခီပညီန့ၣ် စစ်ဘေးရှောင် ပှၤဟးဃဲၤဒ် ပာ်အိၣ်ပီဘၣ်, သုသးယီၤစု ပာ်ပှဲၤဧါ, ပှဲၤအိၣ်ပီ, သုအိၣ်လၢသုဟံၣ်မုာ်ဧါ, သုအိၣ်တဘူၣ်လၢၤ အိၣ်တဘူၣ်လီၤ အိၣ်တမုာ်လၢၤဘၣ်န့ၣ်, ပအိၣ်လၢဟံၣ်တမုာ်လၢၤ, ပဘၣ်ဃ့ၢ်လီၤ, ဘၣ်ဟဲဃ့ၢ်လၢဆီထံသီလီၤ. ဒ့ၣ်အိၣ်လၢထံအိၣ်တမုာ်, ညၣ်အိၣ်လၢထံအိၣ်တမုာ်လၢၤ, အခိၣ်တက့ဆူမုၢ်နုာ်, ဒ့ၣ်ဒီးညၣ်မံန့ၢ်အီၣ်မုၢ်, အခိၣ်မ့ၢ်တက့လီၤဆူမုၢ်နုာ်ဘၣ်, အခဲအံၤလီၤဒုးလီၤလံ, လီၤလီၤလီၤ မ့ၢ်တုၤလၢထံထၣ်စ့ဘျီဒီး သုက့ၤအီၣ်မံအီၣ်မံ သုသးပ့ၤနီၣ်ကစၢ်ယွၤလီၤ. သုတသ့ၣ်နီၣ်လၢဆီထံသီဘါယွၤဒီနံၤဒီနံၤ သုတသ့ၣ်နီၣ် ဘၣ်လဲၤဘါယွၤတၢ်ကၢၢ်, မုၢ်မ့ၢ်ခံလီၤမး သုကဘါယွၤန့ၣ်, ယကွၢ်တနီၤနီၤသုကမၤဒ်သိးသရၣ်ဆၢၣ်လၢာ်တဲဒၣ် သးမါ တဲအီၤ ကဲတဟါညါအံၤဘါယွၤ, အမါဘါ, လၢမူခိၣ် ပသးဝဲတၢ်ဟံးဧါ, ဘါထုကဖၣ်မးန့ၣ်, အတဲဒီးနမ့ၢ်သကိးဒ်ဒီး တဘၣ်ဘါယွၤတဂ့ၤမး နလဲၤဘါယွၤဒ် ဘါယွၤဒီးမးတကိးဒီး မၤဒ်သိးတပာ်ဒိၣ်ပာ်ကဲကစၢ်ယွၤ, အဃိန့ၣ် ပတဘၣ်မၤဒံးဧါနီၤ. တုၤမ့ၢ်အခိၣ်မ့ၢ်တက့ဆူမုၢ်နုာ် မံန့ၢ်အီၣ်မုၢ်န့ၣ် ပဘၣ်သ့ၣ်ညါထူသ့ၣ်ညါယွၤနီၤ. ကဲဆူညါအသီတတီၤန့ၣ် ခူၣ်သ့ၣ်ဒိၣ်ဘှီအဝ့ၢ်လ့, ဃၣ်မီၤဒိၣ်ဘှီအဝ့ၢ်လ့, စုၣ်သ့ၣ်ဖျၢၣ်ကျဲမုၢ်လီၤစ့ၣ်, စုၣ်ဝၣ်ဖျၢၣ်ကျဲမုၢ်လီၤစ့ၣ်, ကျဲၤကျီဝၣ်သိဒီးဝၣ်ဘှ့, တၢ်သီၣ်လၢာ်ပလဲၤတူၢ်ချ့. အဝဲအံၤန့ၣ် မ့ၢ်ဝဲဒၣ် အဝဲသ့ၣ်လီၤ. နမ့ၢ်ဟးလၢကျဲန့ၣ် သုတထံၣ် အန့ၣ် မၤဃးဝဲဝၣ်, မၤဃးဝဲဝၣ်တဘိတဘိဒီး မၤလၢကျဲပူၤ, ဟးမၤဝဲ အန့ၣ်ဘျီဟးပာ်လၢန့ၣ်တခါလၢန့ၣ်တခါ နမ့ၢ်ဟးနဘၣ်ဟးတရံးဒံး သုတထံၣ်, အဝဲန့ၣ် ကျဲၤကျီဝၣ်ဘှ့ ဝၣ်သိဒီးဝၣ်ဘှ့ တၢ်သီၣ်လၢာ်ပလဲၤတူၢ်ချ့. အဝဲန့ၣ် အခဲအံၤန့ၣ် အဝဲသ့ၣ်မၤဒ်န့ၣ်အဃိန့ၣ် ဝၣ်သိဒီးဝၣ်ဘှ့ ကျဲၤကျီလီၤအသး. အခဲအံၤ ပပှၤကညီဒီး တၢ်သၢဘိန့ၣ် တကျဲၤကျီသး, ကျဲၤကျီလံ, ကျဲၤကျီအဃိန့ၣ် လၢညါန့ၣ် ပပှၤကလုာ်အိၣ်ဒၣ်လၢ ကစၢၢ်ခိၣ်လီၤ. ဟဲလီၤတုၤပူၤဧါ, ကညီကွဲ ဟဲလီၤတုၤပှၤ မနၤကသီၣ်လၢဖဲအံၤဘၣ်. ကျဲၤကျီအသး ကျဲၤကျီဝဲသိဒီးဝဲဘှ့, တၢ်သီၣ်လၢပလဲၤတုၤချ့, အခီပညီန့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်မတၤမၤမၤဘၣ်. တမ့ၢ်လၢပပှၤကလုာ်ကိးအီၤဘၣ်. အဝဲသ့ၣ်ကျဲၤကျီတၢ် အဝဲသ့ၣ်မၤဝဲအဃိန့ၣ် တၢ်သ့ၣ်တဖၣ်အံၤလဲၤထီၣ်ဝဲ, တၢ်သ့ၣ်တဖၣ် ခူသ့ၣ်ဒိၣ်ဘှီအဝ့ၢ်သီ, ဃးမီၢ်ဒိၣ်ဘှီအဝ့ၢ်သီ, စူၢ်သ့ၣ်ဖျၢၣ်ကျဲမုၢ်လီၤဂီၤ, စူၢ်ဝၣ်ဖျၢၣ်ကျဲမုၢ်လီၤဂီၤ, ကျဲၤကျီဝဲသိဒီးဝဲဘှီ, တၢ်သီၣ်ဒီးပံသီၣ်ဒီးမီ, အဝဲအံၤ ထါခံဖျၢၣ်အံၤဒ်သိးသိးလီၤ. ဘၣ်ဆၣ်လီၤဆီဒၣ်လၢ ကျဲၤကျီဝဲသိဒီးဝဲဘှီ, တၢ်သီၣ်ဒီးပံသီၣ်ဒီးမီ, တၢ်လၢပံမီ, ပှၤစံးကျံးအူမီ, ပှၤစံးကျံးအူမီ, ပှၤမံသံမး, ပှၤစံးကျံး အူပ့ပ့အူပ့ပ့အူပ့ပ့အူ, အဝဲ အခီပညီန့ၣ် ပှၤတရံးပှၤသံတဂၤအံၤ ပှၤဆိသီန့ၣ်, အဝဲအံၤ တၢ်သီၣ်ဒီးပံသီၣ်ဒီးမီ အခဲအံၤန့ၣ် တုၤမ့ၢ် ဝဲသိဝဲဘှီ, ဒီး ဝဲသိဝဲဘှီကျဲၤကျီအသးခဲအံၤဘျီန့ၣ် မတၤသံအါ, ကမျၢၢ်သံအီၤလီၤ. အဝဲသ့ၣ်နာ်က့န့ၣ် နမ့ၢ်ထံၣ်လၢ ပှၤတီၣ်ထီၣ် ပှၤမၤန့ၢ်ပသ့ တၢ်စုကဝဲၤလၢတကးလီၤ. အဃိဒီးအဝဲသ့ၣ် တၢ်သီၣ်ဒီးပံသီၣ်မီ အဃိ တၢ်သံတၢ်ပှၤအါမ့ၢ်နီၤ, တၢ်သံတၢ်ပှၤအါ, ဒီးအဝဲသ့ၣ်နာ်က့သံအါမ့ၢ်နီၤ. ကဲ, ယဆံနီၤ, ဒိသံမဲာ်ထီထီၣ်တပဲာ် တၢ်ဒိၣ်မုၢ်လီၤအိၣ်လၢစွဲ, ထီထီၣ်တပဲာ်မဲာ်ဒိသံ တၢ်ဒိၣ်မုၢ်လီၤအိၣ်လၢထံ. အဝဲအံၤအီၤန့ၣ် မ့ၢ်ဝဲဒၣ် ကစၢ်ခရံာ်ဟဲလီၤလၢဟီၣ်ခိၣ်ချၢန့ၣ် ဒိးစူၢ်ဒိးဘျၢအသးလၢထံမ့ၢ်နီၤ. အန့ၣ်ခါဝံၤလံနီၤ, ပကတဲလၢ အန့ၣ်ထူဂ့ၢ်ယွၤဂ့ၢ်နီၤ. အဝဲအံၤ လံာ်ယိၤဟၣ်အဆၢဒိၣ် 3 အဆၢဖိ 3 န့ၣ် ဖးစၢ်ဝဲန့ၣ် အဝဲန့ၣ် ထီထီၣ်တပဲာ်မဲာ်ဒိသံ တၢ်ဒိၣ်မုၢ်လီၤအိၣ်လၢထံ. အဝဲန့ၣ် အခီပညီန့ၣ် မိၢ်ပၢ်ဖံဖု ဒိလီၤဝဲထါ, မုၢ်ကအိၣ်ဝဲတနံၤ သုမ့ၢ်တဒိးစူၢ်ဒိးဘျၢသုသးလၢထံန့ၣ် သုန့ၢ်ဘၣ်မူခိၣ်ဘီမုၢ်တသ့ဘၣ်. ဆူညါတခါန့ၣ် တဲဒၣ် မူခိၣ်ထူၣ်ဖျိယွၤဟဲလီၤ, ယီၢ်လီၤကတြူၢ်ဒိၣ်အဖီ, မူခိၣ်ထူၣ်ဖျိယွၤဟဲဟး, ယီၢ်လီၤကတြူၢ်ဒိၣ်အဖး. အခီပညီန့ၣ် ကစၢ်ခရံာ်န့ၣ် မုၢ်ကအိၣ်ဝဲတနံၤကဘၣ်ဟဲအိၣ်ဖျဲၣ်ထီၣ်လီၤန့ၣ် ဝံတဲဆိပာ်လၢပျၢၤလံ. ဒီးအဝဲကဘၣ်ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်ချၢန့ၣ် ယီၢ်လီၤကတြူၢ်ဒိၣ်, အဝဲကဘၣ်ဟဲလီၤဒ်ပှၤဟီၣ်ခိၣ်ဖိတဂၤန့ၣ် ဘၣ်ဟဲဟံးဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤအသိးန့ၣ်, ကဘၣ်ဟဲဒိၣ်ထီၣ်လိၣ်ထီၣ်ဖးထီၣ် လၢဟီၣ်ခိၣ်အံၤ ကဘၣ်လိၣ်ဒ်ပှၤကညီအသိး, မိၢ်ပၢ်ဖံဖုတဲဆိပာ်ဝဲဒၣ်ထါန့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 42 အံၤန့ၣ် အဝဲအံၤပှၤတတူၢ်လိာ်အီၤဘၣ်, ပှၤတတူၢ်လိာ်ကစၢ်ခရံာ်ဘၣ်. ဖဲန့ၣ်ဘီန့ၣ် ကစၢ်ခရံာ်တဲဒၣ်, ယွၤမ့မ့ၢ်သုပၢ်ဒီးသုကအဲၣ်ယၤလီၤ. အဝဲန့ၣ်တဲဒၣ်န့ၣ် ယဟဲလီၤလၢမူခိၣ်, ယဟဲလီၤလၢမူခိၣ်လီၤဒီး ပှၤကဒံကဒါလၢာ်စီလီၤဘၣ်နီၤ. ဒီးယိၤဟၣ် 16:28 န့ၣ် ကဲအဒိမ့မ့ၢ်ဘၣ်ဖုနၤယၤဖဲန့ၣ်နာ်က့န့ၣ် ပကမၤလဲၣ် ပသးကဒ့ဒီလီၤပှၤနီၤ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် ယဆိကမိၣ်လၢအသးန့ၣ်တအီၣ်ဒီးအသး ဒီးအဝဲသ့ၣ်အီၤန့ၣ်ထံၣ်အလဲၤတွ့ၢ်န့ၣ်, ထံၣ်အလဲၤတွ့ၢ် အခဲအံၤ ယဟဲဖဲအံၤ သုပာ်ဒိၣ်ပာ်ကဲယၤလီၤ. သုပာ်ယၤလၢ ပသရၣ် ဟဲဟ့ၣ်ခီဟ့ၣ်နီၤပှၤကစၢ်အကလုၢ်တၢ်, ယအိၣ်လၢယသဝီန့ၣ် အတံၤဖျိလီၤ, အတံၤသရၣ်ဖျိလီၤ. တၢ်ယသဝီဖိန့ၣ် ထံၣ်ဝဲယၤကိးမုၢ်နံၤသ့ၣ်ညါဝဲလီၤန့ၣ်, အခီပညီန့ၣ် တမ့ၢ်တပာ်ဒိၣ်ပာ်ထီ ပာ်ဒုးပာ်ကဲမးန့ၣ် ဘၣ်ဆၣ်နာ်က့ အခီပညီန့ၣ် တမ့ၢ်လၢအလီၤဆီဘၣ်န့ၣ်, မ့မ့ၢ်သုဝဲန့ၣ် ယဟဲဒၣ်တဘျီတခီၣ်ဒံးဆိ သုပာ်ဒိၣ်ယၤ, သုဟ့ၣ်ယၤတၢ်ခွဲးတၢ်ယာ် သုဟ့ၣ်ယၤတၢ်လီၢ် ကစၢ်ခရံာ်အံၤ အဝဲအိၣ်ဖျဲၣ်ထီၣ်ဖဲန့ၣ်န့ၣ်, ဒီးပှၤထံၣ်အီၤန့ၣ် အဝဲဒၣ်တၢ်စီၤယိၤသး နီၢ်မၤရံအဖိ ဒီးပသ့ၣ်ညါ တဲသးဟဲလီၤလၢမူခိၣ်, ဒ်သိးပှၤတနာ်, ပှၤတနာ်အီၤ, အဝဲန့ၣ် မူခိၣ်ထူၣ်ဖျိယွၤဟဲလီၤ, ယီၢ်လီၤကတြူၢ်ဒိၣ်အဖီ, အခီပညီန့ၣ် အဝဲဘၣ်ဟဲလီၤလၢဟီၣ်ခိၣ်ချၢန့ၣ် ဘၣ်လဲၤခီဖျိတၢ်ကီကီကဲကဲ, ဆူညါတခါန့ၣ် တဲဒၣ် တပီၢ်ခိၣ်လၢဂုၢ်သီဝံ, တပီၢ်လၢ်လၢဂုၢ်သီဝံ, ထူဟဲက့ၤလီၤတဘူၣ်ဒံး, ယွၤဟဲက့ၤလီၤတဘူၣ်ဒံး, တၢ်ဟဲက့ၤဘူၣ်မ့ၢ်ကလံၤ, လဲၤတရံးမူခိၣ်ခီၣ်ထံး, အဝဲအံၤန့ၣ် ကစၢ်ခရံာ်အံၤန့ၣ် ပကတဲလၢ အိၣ်ဖျဲၣ်က့ၤထီၣ်လံ, က့ၤထီၣ်လံဘျီဒီး သးကဟဲလီၤ ကစၢ်ခရံာ်ကဟဲလီၤခံဘျီတဘျီန့ၣ် ဟဲလီၤဝဲတဘူၣ်ဒံးဘၣ်, ဟဲလီၤတဘူၣ်ဒံးဘၣ်, အန့ၣ် တၢ်ဟဲက့ၤဘူၣ်မ့ၢ်ကလံၤ, လဲၤတရံးမူခိၣ်ခီၣ်ထံး အခီပညီန့ၣ် တၢ်ဟဲဆိကတၢၢ် ထူကလုၢ်ယွၤကထါ, ထူကလုၢ်ယွၤကထါ တၢ်သးခုကစီၣ် လဲၤတရံးဝဲ, လဲၤတရံးဝဲမူခိၣ်ခီၣ်ထံး အခီပညီ လဲၤတရံးဝဲဟီၣ်ခိၣ်ဒီဖျၢၣ်, မ့ၢ်ဝံၤမး, မ့ၢ်လၢမ့ၢ်ပှဲၤမး ပှၤစူၢ်က့ၤနာ်က့ၤတၢ်မ့ၢ်အိၣ်မး ပှၤသ့ၣ်ညါထူသ့ၣ်ညါယွၤမ့ၢ်အိၣ်ခဲလၢာ်မး, အဝဲကဟဲက့ၤခံဘျီတဘျီန့ၣ်လီၤ. ဟူထီၣ်လၢထူကဟဲက့ၤ, သါထီၣ်လၢယွၤကဟဲက့ၤ, တနံၤနံၤထူတဟဲက့ၤ, ခံနံၤနံၤယွၤတဟဲက့ၤ, ကွၢ်လီၤတၢ်လၢဟံၣ်ကိၣ်ဒ့, ပျုၢ်က့ၤအည့တဲာ်တသ့. မိၢ်ပၢ်ဖံဖုတဲဒၣ် ကစၢ်ခရံာ်ကဟဲလီၤ, ကစၢ်ခရံာ်ကဟဲလီၤ, ဘူးထီၣ်လံ, ကဟဲလီၤ. ဘၣ်ဆၣ်သနာ်က့န့ၣ် အိၣ်တနံၤနံၤအီၤဒီးတဟဲက့ၤ, ခံနံၤနံၤအီၤတဟဲက့ၤ, ကွၢ်က့ၤလၢဟံၣ်ကိၣ်ဒ့, ပျုၢ်က့ၤအည့တဲာ်တသ့. အခီပညီန့ၣ် ပှၤသးပှၢ်ရဲၣ်န့ၣ် တဲတဲဒၣ်ဝဲသံ, သံတစိၤဝံၤတစိၤ, တစိၤတစိၤ, ပျုၢ်က့ၤအည့တဲာ်တသ့. အခီပညီန့ၣ် ပှၤသံတစိၤတစိၤန့ၣ် သံလၢာ်လံအီၤ ပှၤသးပှၢ်ရဲၣ်အတဲတၢ်ဒီး ဒီးကစၢ်ခရံာ်တုၤခဲအံၤတဟဲဒံး, ဒ်သိးမ့ၢ်နီၤ. အဃိဒီး ထါဝဲန့ၣ် မိၢ်ပၢ်ဖံဖုတဲဆိဃာ်ဝဲမ့ၢ်နီၤ, တဲဆိဃာ်ဝဲ. ဒီးကွၢ်လီၤတၢ်လၢပီၣ်လဲၣ်ဝး, ကိၣ်လၤဟဲဒိကဘီယၤ, ကွၢ်လီၤတၢ်လၢပီၣ်လဲၣ်ပူၤ, ကိၣ်လၤဟဲဒိကဘီထူ. အဝဲအံၤမ့ၢ်ဝဲဒၣ် မ့ၢ်ကယတဲ သရၣ်ယူဒၤသၣ်ဟဲစိာ်, ဟဲစိာ်တၢ်သးခုကစီၣ်, ဟဲဒီကဘီယၤ ကဘီထူ, အဝဲဟဲလၢပီၣ်လဲၣ်န့ၣ်, ဟဲဒီကဘီန့ၣ် ယွၤက့ၤယွၤကျိာ်လီၤချၢၣ်ဒ့, ချၢၣ်ဒိးစၢ်ယွၤခိၣ်ဝ့ၢ်က့ၤ, ယွၤက့ၤယွၤကျိာ်လီၤချၢၣ်တီၤ, ချၢၣ်ဒိးစၢ်ယွၤခိၣ်ဝ့ၢ်ဃီ. အခီပညီန့ၣ် ယွၤက့ၤယွၤကျိာ်လီၤချၢၣ်ဒ့, ကျိာ်ချၢၣ်ဒ့, ချၢၣ်ဒိးစၢ်ယွၤခိၣ်, ပှၤလၢပဝဲသ့ၣ်တဖၣ်န့ၣ် ပမ့ၢ်ပီၢ်ယၢ်လီၤက့ၤပသး, ပမ့ၢ်သ့ၣ်ညါက့ၤထူသ့ၣ်ညါက့ၤယွၤ, ပမ့ၢ်ဒိးစၢ်က့ၤမ့ၢ်နီၤ, ပဒ့ပတြၢ်မ့ၢ်ထီၣ်က့ၤ, မ့မ့ၢ်ပတသ့ၣ်ညါတၢ်, ပတသ့ၣ်ညါထူသ့ၣ်ညါယွၤ, ပအိၣ်မူဒံးဒၣ်လၢမိၢ်လုၢ်ပၢ်လၢ် လၢတၢ်စူၢ်ကမၣ်နာ်ကမၣ်အပူၤ, အဃိဒီး တုၤပတသ့ၣ်ညါထူသ့ၣ်ညါယွၤန့ၣ် ကစၢ်ယွၤတဟဲက့ၤဒံးဘၣ်. ချၢၣ်မ့ၢ်ဒိးစၢ်ထီၣ်မး, ချၢၣ်ဒိးစၢ်ယွၤခိၣ်ဝ့ၢ်ဃ့ၢ်. အခီပညီ ဟီၣ်ခိၣ်ဒီဖျၢၣ် ပှၤမ့ၢ်သ့ၣ်ညါက့ၤထူသ့ၣ်ညါက့ၤယွၤခဲလၢာ်မး, မ့ၢ်သ့ၣ်ညါ မ့ၢ်ဖီထီၣ်ဖးထီၣ်, မ့ၢ်ဒိးစၢ်ထီၣ်က့ၤမး, အဝဲအံၤ ကစၢ်ယွၤ, ကစၢ်ခရံာ်ကဟဲက့ၤန့ၣ်လီၤ. ထူကဟဲက့ၤလၢမူထံ, ယွၤကဟဲက့ၤလၢမူထံ, ထူကဟဲက့ၤထူတရံး, ယွၤကဟဲက့ၤယွၤတရံး, ဟဲက့ၤဒိးကဟးဒိၣ်ကွံာ်, မူဒီးဟီၣ်ယွၤဆှၣ်တနံၤ. အဝဲအံၤန့ၣ်မ့ၢ်ဝဲဒၣ် အခီပညီန့ၣ် တၢ်သးခုကစီၣ်, မုၢ်ကအိၣ်ဝဲတနံၤန့ၣ် တၢ်သးခုကစီၣ်န့ၣ် အခီပညီ လဲၤတရံးအသး, ပှၤဟးလၢသိလ့ၣ်, ပှၤဟးလၢဆဲးကဲး, ပှၤဟးလၢတၢ်ဂုၤဂၤ, အခီပညီန့ၣ် တနံၤဃီတနံၤဃီ, အခဲအံၤအဒိ သုမ့ၢ်ကွဲဘါယွၤလၢ 9 နၣ်ရံၣ်, ယကအိၣ်လၢဆီဒၢ, ယဂဲၤဆၢထၢၣ်လၢ 5 နၣ်ရံၣ် တၢ်မံမုာ်မံခုၣ်မး, ယဟဲလူၤသုချ့လီၤ. ယဘါယွၤဝံၤယက့ၤချ့လီၤ. န့ၣ်က့ၤ ဒ်န့ၣ်, ဒီးမ့မ့ၢ်အခဲအံၤအီၤ ယွၤစှၤတနံၤ, တနံၤမးတအိၣ်ဘၣ်. အခဲအံၤယတဲတၢ်ခဲအံၤ ပှၤအိၣ်လၢ ထံဂၤကီၢ်ဂၤဒီး ဖျိလံ, ထံၣ်လံ, တၢ်ယဲၢ်လီၤ. ဘျါထီၣ်နကွဲၤလၢလ့လိၤ နၢ်ဟူဘၣ်နတၢ်ကတိၤ, ဘျါထီၣ်နကွဲၤလ့ကပၤ ထံၣ်ဘၣ်နကဒုကလၤ. အခဲအံၤ ပထံၣ်လီၤပသး ပကဒုကလၤ, ပှၤအိၣ်လၢ live ဘီကိးန့ၣ် နဆိကမိၣ်ထံၣ်ယၤ, ယကဒုကလၤလီၤ, အဝဲထံၣ်ယကဒုကလၤ. အဝဲမိၢ်ပၢ်ဖံဖုတဲတုၤအထါသ့ၣ်တဖၣ်, ယွၤစှၤတနံၤ အခီပညီန့ၣ် တၢ်ကစီၣ်လၢန့ၣ် ကတုၤချ့, ကတုၤလၢတၢ်လီၢ်, အခဲအံၤ အမဲရကၤန့ၣ်တုၤလံ, ပှၤလၢအအိၣ်လၢတၢ်လီၢ်အဂုၤအဂၤ, ပှၤလၢအဒိကနၣ်လၢ YouTube အပူၤမ့ၢ်ဂ့ၤ, လၢ Facebook အပူၤန့ၣ် နၢ်ဟူလံ, နၢ်ဟူတၢ်ယဲၢ်လီၤ. ဒ်န့ၣ်မ့ၢ်နီၤ. ကဲ လူၤဃုထူဒီးနီၣ်ထိထး, လူၤဃုယွၤဒီးနီၣ်ထိထး, တစိၤအီၤလူၤဃုတဝး, ခံစိၤအီၤလူၤဃုတဝး, လူၤဃုတုၤသီသံၣ်ဒီးဖး, တၢ်တမ့ၢ်ထူတမ့ၢ်ယွၤ. မိၢ်ပၢ်ဖံဖုလၢပျၢၤလၢန့ၣ် လူၤဃုကစၢ်ယွၤလၢအမ့ၢ်အတီလီၤ. လူၤဃုဝဲ, လူၤဃုဝဲကစၢ်ယွၤ, ဒီးနာ်ဝဲတခါအီၤဒီးအတၢ်တမ့ၢ်, လူၤနာ်ဝဲတခါအီၤ တၢ်တမ့ၢ်ထူတမ့ၢ်ယွၤအနီၢ်ကီၢ်နီၤ. အဝဲသ့ၣ်စူၢ်ကမၣ်နာ်ကမၣ်ယွၤ လဲၤဝဲတစိၤဘၣ်တစိၤန့ၣ်, လဲၤပူၤကွံာ်အခိၣ်တစိၤဘၣ်တစိၤန့ၣ် ဃုဝဲ, အခီပညီန့ၣ် ကစၢ်ယွၤအမ့ၢ်အတီဃုဝဲတဘၣ်, တမ့ၢ်ထူတမ့ၢ်ယွၤဘၣ်. တခီလၢသ့ပိာ်ယွၤခံ, ယွၤဆဲးကီၢ်ဆၢလၢထးသံ, တခီသ့လဲၤဃုာ်ဒီးယွၤ, ယွၤဆဲးကီၢ်ဆၢလၢထးနါ, ထးသံထးနါပၢၢ်ထီၣ်လံ, ယွၤကတီၢ်က့ၤပလီၢ်မံ, ထးသံထးနါပၢၢ်ထီၣ်မး, ယွၤကတီၢ်က့ၤပလီၢ်ဒါ. ကဲဝဲအံၤသုသ့ၣ်ညါခီပညီ, ထးသံထးနါ ကစၢ်ယွၤဆဲးကီၢ်အဆၢဒီး သုတသ့ၣ်ညါ, အဝဲအံၤန့ၣ် တဲဝဲဒၣ်, ကစၢ်ယွၤန့ၣ် ထုးထီၣ်ဝဲဒၣ်တၢ်မၤလိာ်အဘီ 10, တၢ်မၤလိာ်အဘီ 10 န့ၣ်မ့ၢ်ဝဲဒၣ်ကီၢ်အဆၢ, အန့ၣ် နတဘၣ်စူၢ်ဘၣ်နာ် ကစၢ်အဂုၤအဂၤဘၣ်. တၢ်မၤလိာ်အဘီ 10 မ့ၢ်ဝဲဒၣ် အန့ၣ်ကီၢ်အဆၢ, တၢ်အဆၢပံၤ, ယဆဲးပာ်တဘၣ်ကၠီၣ်ဆူန့ၣ်, သုမ့ၢ်ဘူၣ်ထီၣ်ဘါထီၣ်ဘၤလး, သုမ့ၢ်ဘူၣ်ထီၣ်ဘါထီၣ်ဃိာ်ဘါဝး, သုမ့ၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်န့ၣ်, ယကစံၣ်ညီၣ်သုလီၤ. အဝဲဆဲးဃာ်ဝဲ ကီၢ်ဆၢလၢထးနါ, မ့ၢ်ဝဲဒၣ်တၢ်မၤလိာ်အဘီ 10, အဝဲထုးထီၣ်ပာ်ဝဲန့ၣ်လီၤ. ယွၤဟဲက့ၤလၢကစၢၢ်ကျါ လိာ်အသးလၢလံာ်မိၢ်ဃး, ယွၤဟဲက့ၤလၢကစၢၢ်ချၢ လိာ်အသးလၢလံာ်မိၢ်တၢၤ. လိာ်အသးလၢလံာ်မိၢ်ဃး ပှၤသူခိၣ်ဖိတသ့ၣ်ညါ, လိာ်အသးလၢလံာ်မိၢ်တၢၤ ပှၤသူခိၣ်တတူၢ်လိာ်လၢၤ. အခီပညီန့ၣ် ပှၤယူဒၤဖိသ့ၣ်တဖၣ် မုၢ်လၢ်ဝဲဒၣ် ကစၢ်ခရံာ်န့ၣ် ကဟဲဝဲဒၣ် အိၣ်ဒီးအစိကမီၤ, အိၣ်ဒီးအလၤကပီၤ, အိၣ်ဒီးအသူအသ့ၣ်, ကဟဲတဘီန့ၣ် ကကပြုၢ်ကပြီၤဒ်န့ၣ်, ကဟဲတဘီဟီန့ၣ်, တဘီန့ၣ်တမ့ၢ်ဖိသၣ်ဘၣ်, ကဟဲတဘီဟီန့ၣ် အိၣ်ဒီးအကဟုကညီၤဒ်န့ၣ်. ဘၣ်ဆၣ်သနာ်က့ဒီး ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢဒွးတဲကူပူၤ, ဟဲအိၣ်ဖျဲၣ်ထီၣ်လၢ န့ၣ် ကျီၢ်တဲကူပူၤလီၤဒီး မတၤမးတနာ်, ပှၤသူခိၣ်ဖိတသ့ၣ်ညါ, ယွၤဟဲက့ၤလၢကစၢ် လိာ်အသးလၢလံာ်မိၢ်ဃး, ယွၤဟဲက့ၤလၢကစၢၢ်ချၢ လိာ်အသးလၢလံာ်မိၢ်တၢၤ, လိာ်အသးလၢလံာ်မိၢ်ဃး ပှၤသူခိၣ်ဖိတသ့ၣ်ညါ, လိာ်အသးလၢလံာ်မိၢ်တၢၤ ပှၤသူခိၣ်တတူၢ်လိာ်လၢၤ, ပှၤမတၤမးတတူၢ်လိာ်, တၢ်တမ့ၢ်ကစၢ်ဘၣ်, တမ့ၢ်ကစၢ်ယွၤဘၣ်. အဝဲမ့ၢ်ပှၤတဂၤလၢပှၤအိၣ်ဖျဲၣ်ထီၣ်လၢသွံၣ်လၢထံဒ်သိး အန့ၣ် ပှၤဟီၣ်ခိၣ်ဖိလီၤ. မ့ၢ်ဒၣ်နီၢ်မၤရံစီၤယိၤသးအဖိလီၤ. တမ့ၢ်ကစၢ်ခရံာ်ဘၣ်. ပတနာ်ဘၣ်, အဝဲသ့ၣ်တနာ်. အဝဲအံၤ ထါရံၣ်အီၤန့ၣ် တဲပာ်ဝဲဒ်န့ၣ်လီၤ. ထူဟဲက့ၤတဲလီၤအမံၤ, ယွၤဟဲက့ၤတဲလီၤအမံၤ, ထူအမံၤလၢပျၢၤအိၣ်ဒံး, ယွၤအမံၤလၢပျၢၤအိၣ်ဒံး, နတတဲပှၤလၢလီၢ်ခံ, နကဖီၣ်တုၤနပှၤသံ. ထူဟဲက့ၤတဲဘၣ်ပာ်နၤ, ယွၤဟဲက့ၤတဲဘၣ်ပာ်နၤ, ထူအမံၤလၢနသ့ၣ်ညါ, ယွၤအမံၤလၢနသ့ၣ်ညါ, နမ့ၢ်တတဲဘၣ်ပှၤဂၤ, နကဖီၣ်တုၤနခိၣ်ဝါ. အခီပညီန့ၣ် ကစၢ်ခရံာ်အဂ့ၢ်အံၤ နသ့ၣ်ညါလံ, နသ့ၣ်ညါတၢ်အုၣ်က့ၤခီၣ်က့ၤအကစၢ်လံ, နမ့ၢ်တတဲဘၣ်ပှၤအဂၤန့ၣ် နကဖှီၣ် နကဘၣ်အဖှီၣ်လီၤ. အဃိဒီး ကစၢ်ခရံာ်ဟဲတဘီန့ၣ် တမၤထဲတဂၤ, ဃုထၢထီၣ်ပှၤ 12 ဂၤ, 12 ဂၤအံၤ ဃုထၢထီၣ်ဝဲပှၤဂၤ 70, ဘျီတဲဒၣ် သုမ့ၢ်အဲၣ်ယၤန့ၣ် တၢ်မၤလၢယမၤန့ၣ် သုဘၣ်မၤစ့ၢ်ကီး, သုဘၣ်မၤတၢ်ဒိၣ်န့ၢ်အန့ၣ်တက့ၢ်. အဃိဒီးပဝဲကိးဂၤဒဲးမူဒါအိၣ်လၢပစုပူၤလၢ ပဘၣ်တဲဘၣ်ဖိစိၤလံၤစိၤတစိၤဘၣ်တစိၤ, ပမ့ၢ်တတဲဘၣ်န့ၣ် ပကဖှီၣ်, ပကဖှီၣ်တုၤပပှၤသံ, ပကဖှီၣ်တုၤပခိၣ်ဝါ ဆွဲၣ်ဖိဟါ, ဆွဲၣ်ဖိဆွဲၣ်မိၢ်ပှၢ်သိၣ်အီၤ, ဆွဲၣ်ဖိဟါကီၢ်ရီၢ်ကီၢ်ရီၢ်, ဆွဲၣ်ဖိဆွဲၣ်မိၢ်ပှၢ်သိၣ်နၤ, ဆွဲၣ်ဖိဟါကပၤကပၤ, တံတူၢ်ဘျိၣ်ဒ်မိၢ်သိၣ်အီၤ, ဆွဲၣ်ဟးဒၣ်ကီၢ်ရီၢ်ကီၢ်ရီၢ်, တံတူၢ်ဘျိၣ်ဒ်မိၢ်သိၣ်နၤ, ဆွဲၣ်ဟးဒၣ်ကပၤကပၤ ပပှၤကလုာ်တကလုာ်အံၤ, မိၢ်ပၢ်ဖံဖုမ့ၢ်သိၣ်အီၤဒ်လဲၣ်ဒ်လဲၣ်, သရၣ်သမါမ့ၢ်သိၣ်အီၤဒ်လဲၣ်, ဟးဒၣ်ကနူၤကနူၤ, ဟးဒၣ်ကပၤကပၤလီၤ. နသိၣ်အီၤတန့ၢ်ဘၣ်. တဲဒ်မး, ယကွၢ်မနၤက လၢလဲၤအူတနၤ, လၢလဲၤအူတဟါန့ၣ်, အန့ၣ် စီၤသီတဂၤ, ဒဲးအိ, ဒဲးအိအစီၤသီတဂၤန့ၣ် ဟီတရါ, တဲဒၣ် ပှၤခရံာ်ဖိဒီး ပှၤဘါသီခါန့ၣ် ကွၢ်လၢထံလၢသိလံ, နလဲၤလၢဆ့အကီၢ်န့ၣ် တၢ်လီၤတဲာ်န့ၣ်မးတဟါမၢ်ဘၣ်. မ့မ့ၢ်လၢရခၢၣ်ကီၢ်ပှၤဘါသီခါန့ၣ် နလဲၤပာ်တၢ်ဖိတၢ်လံၤဟါမၢ်အံၤ, အဃိဒီးသးဟဲလၢစ့ၣ်ကပူၤ, ကီၢ်ပယီၤသးတဲတအဲၣ်လၢၤဘၣ်, သးတဲတန့ၢ်လၢၤဘၣ်, အဃိန့ၣ် သးဟဲဃ့ဝံသးစူၤသု, ကီၢ်ပယီၤဖိလံၤလၢအလဲၤအိၣ်လၢစ့ၣ်ကပူၤလၢအဘါသီခါန့ၣ် ဒိကနၣ်ဘျီဒီး သုဘၣ်စိာ်ခီသုဘၣ်က့ၤမၤ, အဝဲဃ့ကညးက့ၤဝဲဒၣ်. အခီပညီန့ၣ် ပဝဲပှၤကညီသ့ၣ်တဖၣ်စ့ၢ်ကီး ပမ့ၢ်တဲဒ်လဲၣ်ဒ်လဲၣ်လီၤ. ဘၣ်ဆၣ်နာ်က့န့ၣ် ဟးဒၣ်ကနူၤကပၤ ကနူၤကပၤ ဒ်န့ၣ်လီၤ. ဟီၣ်ခိၣ်ဖီလာ်ထံအိၣ်အါ အိၣ်တပူၤဆါတပူၤဆါ, ဟီၣ်ခိၣ်ဖီလာ်အိၣ်ထဲထံ အိၣ်တပူၤသံတပူၤသံဒၣ်. အခီပညီန့ၣ် ပမ့ၢ်အိၣ်ဖဲလဲၣ်ဖဲလဲၣ်ဂ့ၤန့ၣ်အက့န့ၣ် ပတပူၤဖျဲး, ပတပူၤဖျဲး, အဃိပကဘၣ်သံ, ဒီးတၢ်သံန့ၣ် သုတမ့ၢ်တၢ်သံခံဃာ်တဂ့ၤ, ပဘၣ်သံဒၣ်, ပမ့ၢ်သံတဘျီန့ၣ် ပမ့ၢ်အိၣ်ဖျဲၣ်ခံဘျီန့ၣ် ပကသံဒၣ်တဘျီလီၤ. ပမ့ၢ်အိၣ်ဖျဲၣ်တဘျီန့ၣ် ပကသံခံဘျီ. အဃိဒီး ပမ့ၢ်အိၣ်ဖျဲၣ်ခံဘျီန့ၣ် ပအိၣ်ဖျဲၣ်လၢပမိၢ်အဟၢဖၢတဘျီ, ပအိၣ်ဖျဲၣ်လၢထံ ပဒိးဘျၢပသးလၢထံန့ၣ် ပအိၣ်ဖျဲၣ်ခံဘျီန့ၣ် ပသံဒၣ်နီၢ်ခိလီၤ. ပမ့ၢ်အိၣ်ဖျဲၣ်ထဲလၢပမိၢ်အဟၢဖၢပူၤတဘျီလီၤန့ၣ် ပကသံဝဲဒၣ်နီၢ်ခိတဘျီ, နီၢ်သးတဘျီ. အဝဲအံၤ ပဘၣ်ပာ်သူၣ်ပာ်သးဒီး မ့ၢ်အိၣ်နာ်က့လၢဝ့ၢ်လ့ နဆိကမိၣ်နသံတသ့, မ့ၢ်အိၣ်နာ်က့ဝ့ၢ်လိဒိၣ် နတပူၤဒီးတၢ်သံဒိၣ်. နမ့ၢ်အိၣ်လၢဝ့ၢ်လိဒိၣ် လၢအမဲရကၤ လၢဝ့ၢ်အဒိၣ်အထီဘၣ်ဆၣ်သနာ်က့န့ၣ် နသံသ့လီၤ. အဃိဒီး တၢ်သံန့ၣ် ပကသံဒၣ်လၢနီၢ်ခိတဘျီလီၤန့ၣ် ပဘၣ်ပာ်သူၣ်ပာ်သးန့ၣ်လီၤ. ကဲ 55, တၢ်သ့မ့ၢ်ယွၤဘၣ်မ့ၢ်ယွၤ, ပတစူၢ်ယွၤတနာ်ယွၤ, တၢ်သ့အအံၣ်ဘၣ်အအံၣ်, ပတစူၢ်ဒ်တနာ်ဒံး. ကစၢ်ယွၤသ့တၢ်လၢာ်, ကစၢ်ယွၤလီၣ်ဖျါထီၣ်အစိကမီၤထဲအံၤညါနာ်က့န့ၣ်, တုၤခဲအံၤ ပတစူၢ်တနာ်ဒံးအီၤဒံးဘၣ်. ပှၤမ့ၢ်စူၢ်နာ်မ့ၢ်နာ်ယွၤ, ပတအိၣ်ဆူတအိၣ်ဆါ, ပှၤမ့ၢ်စူၢ်အီၤမ့ၢ်နာ်အီၤ, ပှၤတဖှီၣ်လီၤတယာ်လီၤ. ပမ့ၢ်စူၢ်က့ၤနာ်က့ၤအီၤန့ၣ် ပတအိၣ်ဆူအိၣ်ဆါဘၣ်. အခီပညီန့ၣ် လၢနီၢ်သး, လၢနီၢ်သးခဲကနံၣ်န့ၣ် ပတအိၣ်ဆူအိၣ်ဆါလၢၤဘၣ်. ပတဖှီၣ်တယာ်လၢၤဘၣ်. အဂ့ၢ်ဒ်လဲၣ် မူခိၣ်ဘီမုၢ်န့ၣ် ပိာ်မုၣ်ပိာ်ခွါတအိၣ်ဘၣ်, မုၢ်အတၢ်ကပီၤတအိၣ်လၢၤဘၣ်, ယွၤအလၤကပီၤကအိၣ်ဖျါ ကကပြုၢ်ကပြီၤ, တၢ်ကအိၣ်ထဲ မူခိၣ်ကလူးကသးဝံၣ်တၢ်. အဃိဒီး လံာ်လူၤကၣ်အဆၢဒိၣ် 1 အဆၢဖိ 37 တဲလဲၣ် ခံမိၤၡ့ Okay, အဝဲန့ၣ် ဒီးမၤယွၤသုကစၢ်အတၢ်တက့ၢ်. ဒီးကဆိၣ်ဂ့ၤသုကိၣ်ဒီးသုထံလီၤ. အဃိဒီး ပတၢ်အိၣ်မူပူၤ ပဆိကမိၣ်လီၤ. ပမ့ၢ်လဲၤဘါယွၤတသီအါ ပတၢ်ဖံးတၢ်မၤကနီၣ်ကၢ်လီၤ. အိ ပမ့ၢ်လဲၤဘါယွၤတဘျီ တၢ်ဆၢကတီၢ်ကတံာ်တာ်လီၤ. အခဲအံၤအဒိ ပှၤလၢအိၣ်လၢ လၢဖီခိၣ်, ပမ့ၢ်ဆ့ၣ်နီၤဘါသကိးယွၤလၢ အန့ၣ်ဆီထံသီန့ၣ် အိ ကတံာ်တာ်လီၤ. ပမ့ၢ်လဲၤမၤတၢ်န့ၣ် ပကျိၣ်ပစ့ကန့ၢ်ဒံး ပမ့ၢ်ဆိကမိၣ်ဒ်အံၤန့ၣ်, ပမ့ၢ်ဆိကမိၣ်ဒ်အံၤန့ၣ် ပကတဲလဲၣ်, ပတၢ်အိၣ်မူန့ၣ် ပကဖီၣ်လီၤယၤလီၤ. အဃိဒီး ပတၢ်အိၣ်မူန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢအစူၢ်နာ်ယွၤ တုၤလီၤတီၤလီၤ ရ့လိာ်အသးဒီးယွၤ, ဒီးပကဘၣ်မ့ၢ်ပှၤလၢအမၤယွၤအတၢ်မၤ. အခဲအံၤပဟဲဆ့ၣ်နီၤဒိကနၣ်ပမၤယွၤအတၢ်မၤ, ပဒိကနၣ်ကစၢ်အကလုၢ်ကထါ, ပဒိကနၣ်ဝံၤဘျီန့ၣ် ပမ့ၢ်က့ၤန့ၣ် သရၣ်တဂၤအံၤဟီတရါဒ်န့ၣ်, သရၣ်အန့ၣ်တဂၤန့ၣ်ဟီတရါဒ်န့ၣ်, နဟဲကနၣ်အဖျၢၣ်အါဘျီန့ၣ် နနၢ်ပၢၢ်အါထီၣ်အါထီၣ် ဘျီနဒိၣ်ထီၣ်တဆီတဆီလၢသူၣ်လၢသးအီၤလီၤ. မိၢ်ဒီးပၢ်လၢပျၢၤခံဂၤ တစူၢ်ယွၤကလုၢ်ကထါ, မိၢ်ဒီးပၢ်လၢပျၢၤအံၤန့ၣ် တစူၢ်တနာ်ယွၤကလုၢ်, တစူၢ်လၢယွၤကလုၢ်လၢ လီၤလၢအဖိအပှၤမၤအၢ, တစူၢ်လၢယွၤကလုၢ်မး လီၤလၢအဖိအပှၤမၤနး. အဝဲအံၤ အဝဲအံၤန့ၣ် ပမိၢ်ပၢ် အဝဲအဲၣ်ဒိးတဲဒၣ် တၢ်လၢထါဝဲအံၤန့ၣ် နဆိကမိၣ် အိၣ်လီၤ အနံၣ် 10, 20, အနံၣ် 100, 200 လၢကစၢ်ခရံာ်တဟဲကတၢၢ်န့ၣ် ထါဝဲအံၤအိၣ်ပာ်စၢၤလံ. ဘၣ်ဆၣ်စိၤဖဲန့ၣ်န့ၣ် မိၢ်ပၢ်ဒၣ်န့ၣ် အဝဲထံၣ်တၢ်ဒ်သိးမံမီၢ်တၢ်, ထံၣ်ဒ်သိးတၢ်မံမီၢ်, ထံၣ်တၢ်လၢညါခီစါလီၤ. ဒီးအဝဲထံၣ်တၢ်ဒ်န့ၣ်န့ၣ် ဒိဝဲထါတဘျီဃီလီၤ. ဒိဝဲထါန့ၣ်အတၢ်လိၤလီၤ. ဒိပာ်ဝဲထါဒ်ဒီးပှၤတိၢ်နီၣ်ဒ်န့ၣ် လံာ်လဲၢ်တအိၣ်ဘၣ်, လံာ်လဲၢ်တအိၣ်. ဒီးလံာ် 1 မိၤၡ့ အဆၢဒိၣ် 3 အဆၢဖိ 17 န့ၣ် ဖးစၢၤဘၣ်. အဝဲအံၤ ဘၣ်ထွဲလိာ်အသးလၢလံာ်စီဆှံန့ၣ်, အဝဲမိၢ်ပၢ် အဝဲသ့ၣ်တဒိကနၣ်ကစၢ်ယွၤအကလုၢ်အဃိန့ၣ် တုၤလၢအဖိန့ၣ် ဘၣ်မနုၤလဲၣ်, လီၤလၢအဖိန့ၣ် ပှၤမၤအၢအီၤ, ဘၣ်နးဘၣ်ဖှီၣ်တစိၤဘၣ်တစိၤ, ဟီၣ်ခိၣ်ဘၣ်ဆိၣ်အၢလၢမိၢ်ပၢ်ခံဂၤအဃိန့ၣ်လီၤ. ယွၤကစၢ်ဖျ့အိၣ်ဆိး, ဖျ့အိၣ်ကွံာ်အီၤ လီန့ၢ်ယွၤဖိမုၣ်ဖိစီး, ယွၤကစၢ်ဖျ့အိၣ်ကွံာ်နၤ လီန့ၢ်ပှၤဖိမုၣ်ဖိခွါ. ပကွဲးသးလၢအမံသူ, သးပကွဲးလၢအမံသူ, နီၢ်ဟ့ၣ်အီၣ်တၢ်စီယူၤကျူး, စီၤဟ့ၣ်အီၣ်တၢ်နီၢ်ယူၤကျူး, နီၢ်ဟ့ၣ်အီၣ်စီတယူၤကျူး, အိၣ်ထီလၢစီကိၣ်ယူၤပူၤ. အဝဲအံၤဒ်မုၣ်ကီၤလံၢ်, မုၣ်ကီၤလံၢ်လ့ပစီ မိၢ်ဒိၣ်အီၣ်ဘၣ်ဝဲ, မိၢ်ဒိၣ်အီၣ်ဝံၤတဘျီန့ၣ် ပၢ်ဒိၣ်အီၤန့ၣ် ဖဲအီၣ်လီၤ ယူၤလီၤဝဲတဘျီ သ့ၣ်နီၣ်အသး, ဃ့, တၢ်တခါယပၢ်မၢလီၤလၢယဘၣ်တအီၣ်ဘၣ်, ဘျီအိၣ်ထီစီကိၣ်ယူၤ, ပှၤပိာ်ခွါန့ၣ်အကိာ်ချံဝဲအံၤတဝဲ, အိၣ်ထီလၢစီကိၣ်ယူၤပူၤ, တဲဒၣ်, ပှၤပိာ်မုၣ်အတၢ်အိၣ်ဧါ, ပှၤပိာ်မုၣ်အတၢ်တအိၣ်ဘၣ်, ပှၤပိာ်ခွါတနီၤအတၢ်ဘိဆဲးဒ်သိးန့ၣ်, ကဲဆူညါန့ၣ်တဲဒၣ် ဘူၣ်ကစၢ်ပစိၤဆှၣ်ဃ့, ဘူၣ်တဂၤဃ့တဂၤဃ့, တီၤလီၤလၢယွၤခီၣ်ထံးဃ့, အဘျုးဆူညါအိၣ်ထီၣ်သ့. အဝဲအံၤန့ၣ် ပတၢ်, ပကန့ၢ်ဘၣ်တၢ်မူအထူအယိာ်န့ၣ် တဂၤဒီးတဂၤ နဘၣ်စူၢ်, နမ့ၢ်စူၢ်က့ၤနာ်က့ၤကစၢ်ခရံာ် နမ့ၢ်တူၢ်လိာ်အီၤမး နန့ၢ်ဘၣ်လီၤ. နတၢ်အိၣ်မူန့ၣ် အဝဲတၢ်အိၣ်မူခံစုတစုန့ၣ် နကဘျၢထံလီၤ နမိၢ်နပၢ်တအဲၣ်ဘၣ်. ဘၣ်ဆၣ်နမိၢ်နပၢ်ဟ့ၣ်နၤတၢ်အုၣ်က့ၤခီၣ်က့ၤတသ့ဘၣ်. နမ့ၢ်စူၢ်က့ၤနာ်က့ၤယွၤန့ၣ် နန့ၢ်ဘၣ်တဂၤလီၤ. နမိၢ်နပၢ်မ့ၢ်စူၢ်က့ၤနာ်က့ၤန့ၣ် နမိၢ်နပၢ်န့ၢ်ဘၣ်, ပဟ့ၣ်လီၤပသး တၢ်အုၣ်က့ၤခီၣ်က့ၤတသ့ဘၣ်. ထံဖိယွၤလီၤဟံၣ်ကိၣ်ဒ့, နတဒၢးထံဖိယွၤက့ၤ, ဟံၣ်ကိၣ်ဒ့ထံဖိယွၤဒံး, နတဒၢးထံဖိလီၤသံ. အခီပညီန့ၣ် ပှၤတဲနၤ တၢ်အုၣ်က့ၤခီၣ်က့ၤအဂ့ၤ, တၢ်သးခုကစီၣ်, တၢ်အုၣ်က့ၤခီၣ်က့ၤ, နမ့ၢ်တစူၢ်တနာ်အီၤန့ၣ် မတၤမၤသ့ဧါ, မတၤမၤမၤတသ့ဧါ, ပမၤဆူၣ်နၤတသ့ဧါ. နမ့ၢ်တဘျၢထံ ပကမၤသံနၤလီၤ, ပကပျၢ်ထီနၤလၢသ့ၣ်ဖျၢၣ်ထူၣ်စုညါလီၤ, ပမၤမၤတသ့န့ၣ်, နမ့ၢ်တတူၢ်လိာ်အိၣ် ပက့ၤကဒါက့ၤ ပှၤမ့ၢ်စံးဘၢမ့ၢ်ဆီၣ်ဘၢ ပာ်လၢပသးဘူၣ်မ့ၢ်ကျၢၤ, ပှၤမ့ၢ်မၤအၢမ့ၢ်မၤသီ ပာ်ပသးလၢယွၤတခီ, ဆ့ၣ်နီၤလၢယွၤဒိၣ်ခီၣ်ထံး, ဆီၣ်လီၤပသးဒိၣ်ဒီးဆံး, ဆ့ၣ်နီၤလၢယွၤဒိၣ်ခီၣ်ညါ, ဆီၣ်လီၤပသးမုာ်ဒီးခွါ. အဝဲအံၤန့ၣ် ကစၢ်ခရံာ်ဟဲတဘီန့ၣ် သိၣ်လိပှၤလၢ ပဘၣ်အိၣ်ဒီးတၢ်ဝံသးစူၤတၢ်ဆီၣ်လီၤသးလီၤ. ကဲ 5 မိၤၡ့ 10:21 န့ၣ် ကတိၤဒိ 25, 21, 22. အဝဲအံၤန့ၣ် ကစၢ်ခရံာ်သိၣ်လိပှၤ, ပဘၣ်အဲၣ်ပဒုၣ်ပဒါ, ဒီးပဒုၣ်ပဒါန့ၣ် မၤကယဲသိၣ်လိန့ၣ် ပှၤလၢအနၢ်ဟူ, ပဒုၣ်ပဒါမ့ၢ်တၢ်မနုၤ ပဒုၣ်ပဒါ, ပဒုၣ်ပဒါန့ၣ်မ့ၢ်ပဟံၣ်ဖိဃီဖိ, ပဒုၣ်ပဒါန့ၣ်မ့ၢ်ပဟံၣ်ဖိဃီဖိလီၤ. အဃိဒီး ကစၢ်ခရံာ်တဲဒၣ်လၢ ပဘၣ်အဲၣ်ပဒုၣ်ပဒါ, ပဘၣ်အဲၣ်ပဒုၣ်ပဒါ, ဒီးယကပြသု ကဲ ပကအီထီၣ်စါကွၢ် ဝံမံကၤ အဆၢဒိၣ် 7 အဆၢဖိ 5, 6 လံာ်စီဆှံပာ် အဝဲအံၤ ပှၤကညီအဒုၣ်ဒါန့ၣ် မ့ၢ်ဒၣ်အဟံၣ်ဖိဒၣ်ဝဲလီၤန့ၣ် အဂ့ၢ်ဒ်အံၤ, ဖိခွါမၤတရီတပါအပၢ်, ဖိမုၣ်ထီဒါအမိၢ်, ဒဲၣ်ထီဒါအမံၤပှၤပိာ်မုၣ်, ပှၤကညီအဒုၣ်အဒါမ့ၢ်အပှၤဟံၣ်ဖိဒၣ်ဝဲလီၤ. အဃိဒီး ပဟံၣ်ဖိဃီဖိစ့ၢ်ကီး ပဒုၣ်ပဒါ ပဘၣ်တအဲၣ်အီၤ, ပဘၣ်အဲၣ်အီၤလီၤ. တဘျီဘျီန့ၣ် ပဒီမါဝၤန့ၣ် ပအ့ၣ်လိာ်ပသး, ပအ့ၣ်လိာ်ပသးဝံၤတဘျီန့ၣ် ပဘၣ်က့ၤဆီၣ်လီၤအံၤပသး, ဘၣ်က့ၤဆီၣ်ဝဲ ယဲယမါန့ၣ် ယဘၣ်ဆီထီဘိတဘိအံၤဃီ, ယမ့ၢ်တဲတဘီန့ၣ် အဝဲ ဆဲးရဲၣ်ပိာ်မဲာ်တဲဆဲးယၤခံဘီသၢဘီဘျီဒီး ယသးဒိၣ် ယမ့ၢ်တဲ ဟဲဆါထီၣ်ဘျီဒီး အဝဲသးဒိၣ်ယၤ, ဒီးမုၢ်ခံဒီးစီၣ်ဒီး အလီၤမံ လဲၤမံလၢ အဂၤတပၤ လီၤဒီး ယဲယဘၣ်ဘၣ်ထုကဖၣ် အိ ယမ့ၢ်သရၣ်ဒီဂၤညါဧၢ, ဒီးယမၤတၢ်တခါတခါတုၤအီၤလၢကီၢ်, ဒီးပှၤသ့ၣ်ညါယၤ ခွံဆၢသရၣ်သမါအီၤသ့ၣ်ညါယၤ, ဒီးယမၤယသးဒ်ဘၣ်လဲၣ် ကစၢ်ဧၢ မၤစၢၤယၤ ယတၢ်ဝံသး ဘျီယဘၣ်လဲၤ ဘျီ ယဘၣ်ဆီၣ် နဆီၣ်ဆီၣ်တန့ၢ်ဘျီ နဘၣ်နၢမူအီၤ, နဘၣ်ပာ်ဖျါ နဘၣ်အဲၣ်က့ၤအီၤ နအဲၣ်ဒ်ဘျီ အဝဲသးလီၤစၢ်ဘျီ တဘၣ်ဒီး အိ တၢ်တၢ်ယံာ်ယံာ်ဘျီ အံၤလီၤသး ဘၣ်မနုၤလဲၣ်တဲတဘၣ်နီၤ ပကတဲလဲၣ် ပှၤလၢအမ့ၢ်အံၤပျံၤသွဲၣ်ခံဂၤလၢာ်ဘျီဒီး ဒွးဂ့ၤတဘၣ်လၢၤနီၤ တၢ်ဒ်န့ၣ် ပဒုၣ်ပဒါန့ၣ်တမ့ၢ်တၢ်အဂၤဘၣ်, မ့ၢ်ဒၣ်ပဟံၣ်ဖိဃီဖိလီၤ. အဃိဒီး ကစၢ်ခရံာ်သိၣ်လိပှၤလၢပဘၣ်အဲၣ်ပဒုၣ်ပဒါန့ၣ်လီၤ. ယွၤထံယွၤတီအိၣ်တဂၤ, ယွၤအဒ်အီၤတအိၣ်ဘၣ်. အိၣ်တဂၤယွၤထံယွၤတီ, ဒ်အီၤအိၣ်ယွၤတဂၤဃီ. တၢ်ပဲာ်ဘၣ်ယွၤအိၣ်အါမး, တၢ်တီယွၤအိၣ်ထဲတဂၤ, တၢ်ပဲာ်ဘၣ်ယွၤအိၣ်အါမး, တၢ်တီယွၤအိၣ်တဂၤလီၤ. လံာ်စီဆှံပူၤ တဲဒၣ်ကစၢ်အိၣ်ဝဲဒၣ် အါမးလီၤ. ဘၣ်ဆၣ်သနာ်က့ဒီး ကစၢ်လၢပဘၣ်တဂၤအံၤန့ၣ် မ့ၢ်ဝဲဒၣ်ကစၢ်တဖၣ်အကစၢ်. ကဲဝံယၡါယၤ 45 အဆၢဖိ 22. အဂ့ၢ်ဒ်အံၤ, ယမ့ၢ်ကစၢ်, ဒီးအဂၤတအိၣ်ဘၣ်. ကွၢ်ထီၣ်ဆူယအိၣ်, တုၤလၢတၢ်အုၣ်က့ၤခီၣ်က့ၤသုတက့ၢ်, ဟီၣ်ခိၣ်အကတၢၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, ယမ့ၢ်ကစၢ်, ဒီးအဂၤတအိၣ်ဘၣ်. ကစၢ်လၢပဘါတဂၤအံၤ မ့ၢ်ကစၢ်လၢအမူ, အဂၤဒ်သိးအီၤတအိၣ်ဘၣ်. လဲၤတုၤအတုၤယွၤအဃၢၤ, သုတအိၣ်လၢတၢ်ဘၢၣ်စၢၤ, လဲၤတုၤအတုၤယွၤခီၣ်ထံး, သုတအိၣ်သကွ့ၢ်ယံာ်ယံာ်. ပာ်လီၤနသးမ့ၢ်တူၢ်ယွၤ, ပာ်မူလၢယွၤဟ့ၣ်ဒၣ်နၤ, ပာ်လီၤနသးတကူၣ်ခံ, တန့ၢ်ပာ်မူန့ၢ်ပာ်သံ. အဝဲအံၤန့ၣ် ပတၢ်အိၣ်မူ ပှၤလၢအသးခံဖျၢၣ်န့ၣ် မးလဲၣ်, ပှၤလၢအသးခံဖျၢၣ် ပထီၣ်မးတဂၢၢ်တကျၢၤ, အဃိဒီး ပှၤလၢအသးခံဖျၢၣ်န့ၣ် အသးဒ့ဒီ တဂၢၢ်တကျၢၤဘၣ်. အဃိဒီးပတၢ်အိၣ်မူန့ၣ် ပသးမ့ၢ်အိၣ်ခံဖျၢၣ်န့ၣ် ပသးမ့ၢ်ဒ့ဒီဒ်န့ၣ် ပတန့ၢ်ပၢ်လၢအမူတၢ်အုၣ်က့ၤခီၣ်က့ၤဘၣ်, ပသးဒ့ဒီတသ့ဘၣ်. အဃိဒီးကစၢ်ခရံာ်သိၣ်လိပှၤလၢ သုမ့ၢ်တအိၣ်ဒီးတၢ်သးဒ့ဒီ, သုမ့ၢ်အိၣ်ဒီးတၢ်နာ်နီၢ်နီၢ်န့ၣ် ကစၢၢ်ဒၣ်လဲာ် သုမၢအသုးကွံာ်အသးလၢပီၣ်လဲၣ်ပူၤသ့လီၤ. အဃိဒီး ပဝဲပဘၣ်သုးပသးလၢမတၤအိၣ်လဲၣ်. ကဲ, ဖဲန့ၣ် ယၤကိာ်အဆၢဒိၣ် 4 အဆၢဖိ 8, ရူၢ်စၢ်ကွၢ်. အဝဲအံၤ ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. အဃိပဝဲပှၤတၢ်ဒဲးဘးဖိခဲလၢာ်, ပမ့ၢ်သုးဘူးပသးလၢကစၢ်ယွၤအခီၣ်ထံးမး, ကစၢ်ယွၤန့ၣ်ကသုးဘူး. နအိၣ်ယံၤဒီးကစၢ်ယွၤ, ကစၢ်ယွၤကမၤဒ်လဲၣ်. ကစၢ်ယွၤလူၤနၤန့ၣ် နအိၣ်ယံၤ, နတဒိကနၣ်ကစၢ်ယွၤကလုၢ်ကထါန့ၣ် ကစၢ်ယွၤသုးဘူးလၢနအိၣ်တသ့ဘၣ်. ကဲ, တၢ်မ့ၢ်ယွၤဖိယွၤအဲၣ်လံ, နပဲာ်အထံအစိဘံ, တၢ်မ့ၢ်ယွၤဖိနီၣ်တံၢ်သး, နပဲာ်အထံအစိကး. ပှၤမ့ၢ်စူၢ်ယွၤမ့ၢ်နာ်ယွၤ, လဲၤလၢပျၢ်နွံဘ့ၣ်အကပၤ, ပှၤမ့ၢ်စူၢ်က့ၤမ့ၢ်နာ်က့ၤ, ပျၢ်နွံဘ့ၣ်ဘၣ်အီၤတသ့. အဃိ နတၢ်စူၢ်တၢ်နာ်မ့ၢ်အိၣ်ဂၢၢ်ဂၢၢ်ကျၢၤကျၢၤ, နမ့ၢ်စူၢ်ယွၤမ့ၢ်နာ်ယွၤ ဂၢၢ်ဂၢၢ်ကျၢၤကျၢၤန့ၣ်, နလဲၤလၢပျၢ်နွံဘ့ၣ်အကျါဒၣ်လဲာ်, ပျၢ်ဘၣ်နၤတသ့ဘၣ်. ကဲ, ထါစံးထီၣ် 91 အဆၢဖိ 5, 8. မုၢ်ဆါမ့ၢ်ဂ့ၤ, တၢ်သံသတြိာ်လၢအလဲၤတၢ်လၢတၢ်ခံကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်မ့ၢ်ဂ့ၤန့ၣ်ဘၣ်. ပှၤတကထိကလီၤဃံၤလၢနဃၢၤ, ဒီးပှၤတကလးလၢနစုထွဲဘၣ်ဆၣ်ဒီး, တဟဲဘူးဒီးနၤဘၣ်. ထဲနကွၢ်လၢနမဲာ်, ဒီးထံၣ်ဘၣ်ပှၤတတီတလိၤဘၣ်တၢ်ဟ့ၣ်ကၣ်အီၤန့ၣ်လီၤ. ရှဲလီၤ. အဃိဒီး အဝဲအံၤ ပမ့ၢ်အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤန့ၣ်, ပလဲၤလၢပျၢ်နွံဘ့ၣ်အကျါဒၣ်လဲာ် ပတပျံၤဘၣ်. ပှၤတကထိမ့ၢ်လီၤဃံၤ, ပှၤတကလးမ့ၢ်လီၤဃံၤလၢပစုစ့ၣ်စုထွဲနာ်က့န့ၣ်, တဟဲဘူးဒီးပှၤဘၣ်. သူလ့ၤဟီၣ်အမိၢ်သူလ့ၤ, သူလ့ၤဟီၣ်အပၢ်သူလ့ၤ, ဟီၣ်အမိၢ်သံတဂဲၤက့ၤ, ဟီၣ်အပၢ်သံတဂဲၤက့ၤ, ယွၤဟီၣ်ထီၣ်သၢထံၣ်ဂဲၤက့ၤ, ဒ်ထံမုာ်က့ၤကီၢ်မုာ်က့ၤ. အဝဲအံၤန့ၣ် အခီပညီန့ၣ် ပထံတဘ့ၣ်ကီၢ်တဘ့ၣ်အံၤ, မိၢ်ပၢ်ဖံဖုဝဲဒၣ်ကိးဝဲဒၣ်လၢ ကီၢ်သူလ့ၤ, ကီၢ်သူလ့ၤ, ဘၣ်ဆၣ်ဒီး တၢ်သူတဖၣ်န့ၣ် တလ့ၤဘၣ်. မ့မ့ၢ်တခီန့ၣ် အါထီၣ်ဝဲဒၣ်တဆီဘၣ်တဆီ, အါထီၣ်ဝဲတဆီတဆီ. အဃိဒီး တၢ်အသူသ့ၣ်တဖၣ်မ့ၢ်လ့ၤကွံာ်, အခီပညီန့ၣ် သူၣ်အၢသးသီ သူၣ်ခံသးခံ သူၣ်တဂ့ၤသးတဝါ တၢ်တစီတဆှံသ့ၣ်တဖၣ် မ့ၢ်တအိၣ်လၢပပူၤနီတဂၤလၢ အဝဲအံၤ ထံလုၢ်ကထီၣ်ဖီက့ၤလီၤ. ထံလုၢ်မ့ၢ်ထီၣ်ဖီက့ၤန့ၣ် ယွၤဟီၣ်ထီၣ်သၢထံၣ်ဂဲၤက့ၤ ဒ်ထံမုၢ်က့ၤကီၢ်မုၢ်က့ၤ, ဒ်ကစၢ်ခရံာ်သံသၢသီဂဲၤဆၢထၢၣ် သဘူးထီၣ်က့ၤ ပမ့ၢ်စူၢ်က့ၤနာ်က့ၤကစၢ်ခရံာ်, ပမ့ၢ်နာ်အီၤန့ၣ် ကစၢ်ခရံာ်ကဟဲလီၤ. ထံကီၢ်အံၤကမုာ်ထီၣ်က့ၤဝဲဒၣ်န့ၣ်လီၤ. မူခိၣ်ဒိၣ်တိၢ်ပျ့တိၢ်ပျ့, ဟီၣ်ခိၣ်ဒိၣ်တိၢ်ပျ့တိၢ်ပျ့, တိၢ်ပျ့မ့ၢ်ထီကလဲာ်တ့, တိၢ်ပျ့မ့ၢ်ထးပဝးတ့, ယွၤသူၣ်ကီၢ်ဆၢလၢသူလ့ၤ, ဟံၣ်ကိဖျၢၣ်ဒၢးကီၢ်မုၢ်က့ၤ. အခီပညီန့ၣ် ဟီၣ်ခိၣ်ဖျၢၣ်တိၢ်ပျ့တိၢ်ပျ့ ဟီၣ်ခိၣ်တဖျၢၣ်အပူၤ အခီပညီန့ၣ် ပှၤအိၣ်ထဲ ကံၣ်ဃ့ကံၣ်ဘှဲၣ် ဒ်သိးနီၤ, ပှၤတိၢ်ပျ့တိၢ်ပျ့ တမ့ၢ် မ့ၢ်သူဒီးသူ မ့ၢ်ဝါဒီးဝါ တမ့ၢ်ဧါနီၤ, အိၣ်အတိၢ်ပျ့ နာ်ကစၢ်ယွၤလိၤလိၤ, နာ်မုၣ်ကီၤလံၢ်လိၤလိၤ, ပှၤခရံာ်ဖိလၢအနာ်တၢ်ဒ်တအိၣ်ဝဲ အိၣ် မံဆူမံဆါရီဒီး ဘၣ်လဲၤဘုၣ်အီၤတၢ်ဆါမ့ၢ်, ဘၣ်ဒွးဘ့ၣ်ဒ့ၣ်ဧါမ့ၢ်, တၢ်မနုၤအပှၤခရံာ်ဖိတုၤနစူၢ်က့ၤနာ်က့ၤကစၢ်ယွၤဘျီန့ၣ် ဘၣ်လိာ်တၢ်နီတမံၤ. ယွၤသူၣ်ကီၢ်ဆၢလၢသူလ့ၤ, ဟံၣ်ကိဖျၢၣ်ဒၢးကီၢ်မုၢ်က့ၤ, ကစၢ်ယွၤသူၣ်ကီၢ်အဆၢ, ကီၢ်ဆၢလၢအခီပညီန့ၣ် တၢ်အသူဒီးတၢ်အဝါအဆၢ, သူလ့ၤကီၢ်ဆၢ မုၢ်ကယံာ်တဲ တၢ်မၤလိာ်အဘီတဆံန့ၣ် ကီၢ်အဆၢ, ကစၢ်ယွၤသူၣ်လီၤကီၢ်အဆၢဝဲန့ၣ် ပဘၣ်တကၠီၣ်, တၢ်မၤလိာ်အဘီတဆံ ပမ့ၢ်တိၢ်န့ၢ်ဖံးဃာ်အီၤ, ပမ့ၢ်စူၢ်နာ်ကစၢ်ယွၤန့ၣ် ဟံၣ်ကိဖျၢၣ်ဒၢးကီၢ်မုၢ်က့ၤ, ကီၢ်ကမုၢ်က့ၤလီၤနီၤ. ကဲ 59 တၢ်အၢၣ်လၢမူလဲၤခံခံ, တၢ်ခံးလၢမူလဲၤခံခံ, လဲၤမုၢ်မဲာ်သၢနံၤတဝံၤ, လဲၤလါမဲာ်သၢနံၤတဝံၤ, ကွဲၤထူကွဲၤစ့နမ့ၢ်ဟံး, ကီၢ်ကမုၢ်က့ၤခုၣ်ဒီးထံ. အဝဲအံၤန့ၣ် အခီပညီန့ၣ် တၢ်အၢၣ်လၢမူလဲၤခံခံ, တၢ်ခံးလၢမူလဲၤခံခံ, လဲၤမုၢ်မဲာ်သၢနံၤတဝံၤ, လဲၤလါမဲာ်သၢနံၤတဝံၤ, တၢ်သးခုကစီၣ်အံၤန့ၣ် လဲၤအိၣ်ဒၣ်ခံ, နလဲၤမၤတၢ်သးခုကစီၣ်, တၢ်မၢလီၤတတီၤတတီၤ ပမၤတံာ်တာ်ပှဲၤန့ၣ် အခဲအံၤ ယူၤလိၣ်န့ၣ် အနံၣ် 60 ဘျဲၣ် 70, ကီၢ်တီအူပကွဲန့ၣ် စံးပျဲ တမူထီၣ်, တမူထီၣ်တဂ့ၤထီၣ်, နိၣ်ကူၣ်အီၤ, နိၣ်ကူၣ်ဂၤတဖးယံာ်ဖးစဲးလံ, နလဲၤမၤလီၤ 2 နံၣ် 3 နံၣ်တဝံၤဘၣ်, ဘၣ်မနုၤလဲၣ်န့ၣ် အသူၣ်ခံအသးခံန့ၣ်လီၤ. ကွဲၤထူကွဲၤစ့နမ့ၢ်ဟံး, ကီၢ်ကမုၢ်က့ၤခုၣ်ဒီးထံ, အဝဲသ့ၣ်မ့ၢ်ဟံးက့ၤ ကွဲၤထူကွဲၤစ့, ခီပညီန့ၣ် လံာ်စီဆှံဝဲနီၤ, တၢ်သးခုကစီၣ်လၢပှၤတဲအီၤ, အခီပညီ တၢ်လၢပှၤအူကွဲၤန့ၣ် သီၣ်မ့ၢ်နီၤ, တၢ်သးခုကစီၣ်အသီၣ်လၢပှၤနၢ်ဟူအီၤ ပှၤမ့ၢ်တူၢ်လိာ်အီၤန့ၣ်, တၢ်ကီၢ်ကမုၢ်က့ၤခုၣ်ဒီးထံ, အခီပညီန့ၣ် တၢ်ခဲလၢာ်ခဲဆ့ကဘၣ်လီၤဘၣ်စးက့ၤဝဲ, ဒီးတၢ်မုာ်တၢ်ခုၣ်ကအိၣ်က့ၤဝဲဒၣ်န့ၣ်လီၤ. နီၣ်ဂံၢ်အိၣ်လၢထံအဆၢ, စီဂ့ၢ်အိၣ်လၢကီၢ်အဆၢ, ဘၣ်ယိၣ်သူၣ်လီၤဘၣ်အချၢ, ဘၣ်ယိၣ်ဂီၢ်လီၤဘၣ်အချၢ, ဆဲတတုၤလၢသ့ၣ်တကျၢၤ, ဆဲတတုၤလၢဝၣ်တကျၢၤ, ဆဲတတုၤလၢပစုနၢ, ဆ့ၣ်နီၤလၢယွၤဒိၣ်အဃၢၤ. ခီပညီန့ၣ် ပဘၣ်ယိၣ်ဘၣ်ဘီ သူၣ်လီၤဘၣ်ပချၢ, ဒီးတၢ်အၢတၢ်သီ, တၢ်အၢတၢ်သီ, တၢ်လီၤပျံၤလီၤဖုးသ့ၣ်တဖၣ်, မုၢ်ကအိၣ်ဝဲတနံၤန့ၣ် ပှၤအိၣ်လၢထံဆၢကီၢ်ဆၢန့ၣ် တၢ်ဒုးတၢ်ယၤကအိၣ်ဧါ, ကျိသၣ်မျိာ်သၣ်ကလီၤဧါ, တၢ်ပျံၤတၢ်ဖုးသ့ၣ်တဖၣ်ကအိၣ်ထီၣ်ဝဲ, ပမ့ၢ်တသန့ၤပသးလၢကစၢ်ယွၤ, ပမ့ၢ်သန့ၤဒၣ်ပသးလၢသ့ၣ်လၢဝၣ်တၢ်သ့ၣ်တဖၣ်န့ၣ် တမ့ၢ်လၢအမၤစၢၤပှၤသ့ဘၣ်. အဃိဒီး ပဘၣ်ဆဲးတတုၤလၢပစုနၢ, အဝဲပဘၣ်ဘါ, ပဘၣ်အိၣ်ဒီးတၢ်ဘူၣ်ထူဘါယွၤ, တၢ်သန့ၤအသးလၢထူလၢယွၤမး, ပထူၣ်ဖျဲးလၢတၢ်အၢတၢ်သီကသ့ဝဲဒၣ်န့ၣ်လီၤ. ဃိၣ်လိၣ်ဒိၣ်လၢမုၢ်တြီၢ်ပၤ, ကီၢ်လိၣ်ဒိၣ်လၢမုၢ်တြီၢ်ပၤ, ဒုးယိၣ်သ့ၣ်ဖိကယါဒါ, ဒုးယိၤဝးဖိကယါဒါ, ပှၤသုးတၢ်သုးအီၣ်ရၤရၤ, ပှၤကျဲၤတၢ်ကျဲၤအီၣ်ရၤရၤ, ပှၤသုးမ့ၢ်သ့ကျဲၤမ့ၢ်ဘၣ်, မုၢ်တြီၢ်ပူၤကဲပ့စခါ, မုၢ်တြီၢ်ပူၤကဲပ့စခါ. အဃိန့ၣ် ဃိၣ်လိာ်ဒိၣ်လီၤလၢမုၢ်တြီၢ်ပၤ, အကတၢ်ဒုးတၢ်ယၤဆူၣ် လၢကစၢၢ်ခ့ကျိလၢမုၢ်တြီၢ်တပၤ, မုၢ်တြီၢ်တပၤ, ဒုးယိၤသ့ၣ်ဖိကယါဒါ, ဒုးယိၤဖိကယါဒါ, ပှၤသုးအီၣ်သုးအီၣ်ရၤရၤ. အခီပညီန့ၣ် အဝဲအဲၣ်ဒိးတဲဒၣ်လၢမၢလီၤဝဲဒၣ်, မုၢ်ကအိၣ်ဝဲတနံၤန့ၣ် တၢ်ဒုးတၢ်ယၤကဆူၣ်ဝဲ လၢမုၢ်တြီၢ်တပၤ အခီပညီန့ၣ် တၢ်ပှၤမၤထါမိၢ်ပၢ်ဖံဖုန့ၣ် အိၣ်ဖဲလဲၣ်ဖဲလဲၣ်မၤဝဲတဲတဲဘၣ်. ကိၣ်လိာ်ကဒိၣ်လီၤ, ဃိၣ်လိာ်ကဒိၣ်လီၤ ကိၣ်လိာ်ကဒိၣ်လီၤန့ၣ် ထံကဒိၣ်လီၤဒီး နခီတပာ်ဘၣ်န့ၣ် တၢ်ကီတၢ်ခဲ တၢ်ဒုးတၢ်ယၤလီၤ. အဝဲထါန့ၣ်အိၣ်ဝဲဒၣ် ပကတဲလၢအခီ 70 မ့ၢ်နီၤ. ဒီးပှၤသုးတၢ်သုးအီၣ်ရၤရၤ, ပှၤကျဲၤတၢ်ကျဲၤအီၣ်ရၤရၤ. အခီပညီန့ၣ် ခိၣ်နၢ်သ့ၣ်တဖၣ် သုမ့ၢ်သုကျဲၤတၢ်န့ၣ် ကျဲၤအီၤချ့ချ့, သုမ့ၢ်ကျဲၤအီၤချ့ချ့န့ၣ် သုသုးကျဲၤမ့ၢ်သ့န့ၣ် မုၢ်တြီၢ်ပူၤကဲပ့စခါ. အခီပညီ မုၢ်တြီၢ်ပူၤန့ၣ် ထံးမုၢ်ကီၢ်ပၢၢ် တၢ်မုာ်တၢ်ခုၣ်လီၤ. ထိၣ်လွံၢ်ပှ့ၤဒူလီၢ်စီၤဧၢ, ကီၢ်တမုာ်ဟဲအိၣ်မုာ်စၢၤ. ထိၣ်လွံၢ်ပှ့ၤဒူလီၢ်စီၤကး, ကီၢ်တမုာ်ဟဲအိၣ်မုာ်ပှၤ. အနံၣ်တဆၢအိၣ်လၢအံၤခီဘၣ်နီၤ, လၢ 61. ထိၣ်လွံၢ်ပှ့ၤ, ထိၣ်လွံၢ်ယူၤထူဘိၣ်အဒံး, ယူၤဆူညါဆိကမိၣ်လီၢ်ခံ, ကလုာ်မ့ၢ်ကဲၤပှီၤမ့ၢ်ပံာ်, ခဲလၢာ်ပမူလၢလီၢ်ခံ. အဝဲအံၤန့ၣ် အဲၣ်ဒိးတဲဒၣ်လၢ ပဖိပလံၤလၢ အလဲၤဃုဖံးလိမၤလိတၢ်လၢကီၢ်ချၢ, အလဲၤဖံးလိမၤလၢကီၢ်အယံၤသ့ၣ်တဖၣ်, တဘၣ်လီၤဒံး ယူၤ ဒီးဘိၣ်အဒံးတဂ့ၤ. အခီပညီန့ၣ် ယူၤဆူညါဆိကမိၣ်ဒံးလၢလီၢ်ခံဒဲး. အခီပညီန့ၣ် သုလဲၤမၤလိတၢ်လၢထံဂုၤကီၢ်ဂၤ ကီၢ်ဒိၣ်ကီၢ်လဲၢ် သုမ့ၢ်ဖျိထီၣ်, သုမ့ၢ်ကူၣ်ဘၣ်ကူၣ်သ့န့ၣ် ဆိကမိၣ်က့ၤဒံးလၢလီၢ်ခံ, နပှၤကလုာ်အိၣ်မူဒ်လဲၣ်, ဟဲက့ၤ, ဟဲက့ၤ, ဒီးဒ်သိးပပှၤကလုာ်ကမူထီၣ်ဂဲၤထီၣ် ကဒိၣ်ထီၣ်ပှၢ်ထီၣ်အဂီၢ်န့ၣ် ပဝဲ ပဖိပလံၤလၢအလဲၤမၤလိတၢ်လၢထံဂုၤကီၢ်ဂၤန့ၣ် ဘၣ်ဟဲက့ၤဟ့ၣ်ခီဟ့ၣ်နီၤ ဘၣ်ဟဲက့ၤမၤထီၣ်ဖီက့ၤအပှၤကလုာ်မ့ၢ်နီၤ. ယွၤသံသန့ၤထီၣ်ဖှ့ဖူ တၢ်ကိၢ်ဘၣ်ယွၤအသးအူ, ယွၤသံသန့ၤထီၣ်ဖှ့လဲ တၢ်ကိၢ်ဘၣ်ယွၤအသးဃဲ. အဝဲအံၤန့ၣ် တဲဒၣ်ကစၢ်ခရံာ် ဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤနီၤ. လံာ်မၤကူးအဆၢဒိၣ် 15 အဆၢဖိ 24, ဒီးပျၢ်ထီအီၤလၢထူၣ်စုညါအလိၤ, ဒီးနီၤဖးအကူအသိး, ဒီးပှၤတဂၤဒီးတဂၤကဟံးန့ၢ်မနုၤမနုၤန့ၣ် နီၤဖးဝဲလၢအီၤလီၤ. အဝဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လီၤ. တၢ်အဒီယွၤကိပသူ ဟူထီၣ်တြီယွၤပၢၢ်လၢမူ, ယွၤကိပသူတၢ်အပၢ် ဟူထီၣ်တြီထီၣ်ပၢၢ်လၢထါ. အဝဲအံၤကစၢ်ခရံာ်ဖဲပှၤပျၢ်ထီဘူးကသံအဆၢကတီၢ်န့ၣ် ကိးထီၣ်ဝဲ, ကိးထီၣ်ဝဲလၢအကလုၢ်ဖးဒိၣ်. အဝဲအံၤ လံာ်လူၤကၣ်အဆၢဒိၣ် 23 အဆၢဖိ 46, ဒီးယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. ဒီးစံးတၢ်န့ၣ်ဝံၤဒီးအသးဟးထီၣ်ကွံာ်လီၤ. ပျဲၢ်လံာ်ယိၤဟၣ် 19:34, ဘၣ်ဆၣ်ဒီးပှၤသုးဖိတဂၤဆဲးထီၣ်အကပၤလၢဘီ, ဒီးတၢ်သွံၣ်ဒီးထံဟဲလီၤဝဲတကီၢ်ခါလီၤ. အဝဲအံၤ လံာ်စီဆှံပာ်ဖျါထီၣ်ဝဲဒၣ်လၢ ကစၢ်ခရံာ်ဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤ, အဝဲအံၤတမ့ၢ်ဒ်လၢကစၢ်ခရံာ်အအိၣ်ဖျဲၣ်ဘၣ်နီၤ. အဝဲမိၢ်ပၢ်ဖံဖုမၤတံာ်အထါန့ၣ် လၢကစၢ်ခရံာ်တအိၣ်ဖျဲၣ်ဒံး, မိၢ်ပၢ်ဟဲဃု ဟးဃုကစၢ်ယွၤလီၤ. ဟးဃုယွၤန့ၣ်ဟဲတုၤလၢကီၢ်လၢပဟဲယီၢ်လီၤအဆိကတၢၢ် ကီၢ်တဘ့ၣ်အံၤ, ဒီးပမၤက့ၤနံၣ်ထီၣ်သီန့ၣ် 2763 နံၣ်စ့ၢ်ကီး နစံးစၢ်ကွၢ်, ကစၢ်ခရံာ်အံၤန့ၣ် အိၣ်ဝဲဒၣ် 2024, ခီ 24, မ့မ့ၢ်ပယီၤန့ၣ် အိၣ်ဝဲဒၣ် 1300 ဘျဲၣ်ဒံးလီၤ. အဃိဒီး ကွၢ်လၢထံ ပှၤကညီဟဲအိၣ်အဆိကတၢၢ်လီၤ. ပှၤကညီန့ၣ် ဟဲအိၣ်ဖဲအခါန့ၣ် ကစၢ်ခရံာ်မးတဟဲအိၣ်ဖျဲၣ်ထီၣ်ဒံးဘၣ်. အဝဲအံၤပဘၣ်သ့ၣ်ညါန့ၣ်လီၤ. ကဲ, တၢ်အဆူညါတခါန့ၣ် တဲဒၣ် တၢ်ကအံၣ်လၢဟီၣ်ခိၣ်လာ်, တၢ်ကအုလၢဟီၣ်ခိၣ်လာ်, ကအံၣ်မ့ၢ်ထူဃာ်အသး, ကအုမ့ၢ်ထူဃာ်အသး, မုၢ်ဟဲထီၣ်ကွၢ်တဘူၣ်မး, လါဟဲထီၣ်ကွၢ်တဘူၣ်မး. လၢမုၢ်ဒိၣ်လၢမုၢ်သ့ၣ်ဖး, လ့တီဒိၣ်လ့တီသ့ၣ်ဖး, မူခိၣ်ဒိၣ်မူခိၣ်ဟူးဝး, ဟီၣ်ခိၣ်ဒိၣ်ဟီၣ်ခိၣ်ဟူးဝး, ထူဒိၣ်ယွၤဒိၣ်ဃာ်အသး, ဃၣ်ထီၣ်ဃၣ်လီၤပူၤပြးပြး. အဝဲအံၤန့ၣ် မ့ၢ်ဝဲဒၣ်ကစၢ်ခရံာ်သံ, ကစၢ်ခရံာ်သံဘျီန့ၣ် ပှၤ ဟီၣ်ခိၣ်ဃူတၢ်ဟူဘၣ်နီၤ, ဟီၣ်ခိၣ်ဃူတၢ်သွၣ်ခိၣ်ဒီးအီၣ်ထီၣ်အသးဘၣ်နီၤ. ကဲလံာ်မးသဲ 27 ဆၢဖိ 50 တုၤလၢ 54, ဒီးယ့ၣ်ၡူးကိးပသူထီၣ်အကလုၢ်လၢအကလုၢ်ဖးဒိၣ်ဝံၤဒီး အသးဟးထီၣ်ဝဲလီၤ. ဒီးကွၢ်ကွၢ်, တၢ်လုၢ်ဟံၣ်အယါဘျါအသးန့ၣ် သ့ၣ်ဖးလၢအခိၣ်ပၢၢ်လၢအခီၣ်ထံးလီၤ. ဒီးဟီၣ်ခိၣ်ဟူးဝး, ဒီးလၢၢ်မုၢ်လ့တီသ့ၣ်ပၢၢ်သ့ၣ်ဖး, ဒီးတၢ်သွၣ်ခိၣ်တဖၣ်န့ၣ်အိးထီၣ်အသး, ဒီးတုၤပှၤသုးဖိ 100 အခိၣ်တဂၤ, ဒီးပှၤအိၣ်ဒီးအီၤတဖၣ် လၢအပၢၢ်ယ့ၣ်ၡူးန့ၣ် ထံၣ်လၢဟီၣ်ခိၣ်ဟူးဝးဝဲဒီး တၢ်မၤအသးတဖၣ်န့ၣ် ဒီးသူၣ်ပျံၤသးဖုးဝဲဒိၣ်မး, ဒီးစံးဝဲဒၣ်, အအံၤတဂၤမ့ၢ်မးယွၤအဖိခွါနီၢ်နီၢ်လီၤ. အဝဲအံၤ ဘၣ်ထွဲဒီးလံာ်စီဆှံဝဲ မိၢ်ပၢ်ဖံဖုမၤတ့ၢ်ထါဝဲအံၤအခါန့ၣ် သရၣ်ယူဒၤသၣ် မၤတအိၣ်ဖျဲၣ်ဒံး, တဘၣ်တဲလၢကဟဲစိာ်တၢ်သးခုကစီၣ် မၤတအိၣ်ဖျဲၣ်ဒံးဘၣ်နီၤ. အဝဲအံၤ သရၣ်ယူဒၤသၣ်ဟဲစိာ်တၢ်သးခုကစီၣ်, ဒီးဟဲကွဲးဝဲဒၣ် လံာ်စီဆှံ, ဒီးလီၤပလိာ်လိာ်အသးလၢမိၢ်ပၢ်ဖံဖုအထါန့ၣ်လီၤ. ယွၤသံထီလၢတၢ်အဒီ, ယွၤသံသၢသီယွၤယုၢ်လီၤ. ယွၤသံထီလၢတၢ်အပၢ်, ယွၤသံသၢသီယွၤယုၢ်မး. ယွၤသံသၢသီယွၤဂဲၤက့ၤ, ဂဲၤက့ၤဒ်ယွၤဘၣ်ကသ့, ယွၤဂဲၤက့ၤယွၤသံသၢသီ, ဂဲၤက့ၤဒ်ယွၤဘၣ်ကညီ. အဃိဒီးကစၢ်ခရံာ်န့ၣ် သံဒၣ်သၢသီလီၤ. ဒီးတချုး မိၢ်ပၢ်ဖံဖုသ့ၣ်တဖၣ် တချုးကစၢ်ခရံာ်သံဒ်န့ၣ် အဝဲသ့ၣ်တဲဆိပာ်စၢၤဝဲဒၣ်နီၤ. ကဲ 1 ကရံၣ်သူး 15:3-4, ယဟ့ၣ်လီၤသုလၢတၢ်အဆိတဖၣ်အကျါ, တၢ်လၢယဒိးန့ၢ်စ့ၢ်ကီးယဲလၢခရံာ်ဒိးသံအသးလၢပတၢ်ဒဲးဘးအဃိ, ဒ်တၢ်ကွဲးအသးအသိးလီၤ. ဒီးလၢအဘၣ်တၢ်ခူၣ်လီၤကွံာ်အီၤ, ဒီးလၢသၢနံၤတနံၤန့ၣ် ဂဲၤဆၢထၢၣ်က့ၤဒ်တၢ်ကွဲးဝဲအသိးန့ၣ်လီၤ. မ့ၢ်အမ့ၢ်အတီလီၤနီၤ. ဒ်တၢ်ကွဲးဝဲအသိးန့ၣ် အဝဲမ့ၢ်ကစၢ်ခရံာ်သံသၢသီဂဲၤဆၢထၢၣ်သမူထီၣ်က့ၤလီၤ. ထူဟးထီၣ်လၢတၢ်အဒီ, ယွၤဟးထီၣ်လၢတၢ်အဒီ. ထူဟးထီၣ်ထူတရံးဃီၤ, ယွၤဟးထီၣ်ယွၤတရံးဃီၤ. ဟးထီၣ်ဒီးအတူၢ်အတီၢ်, ဟးထီၣ်ဖျးကပြုၢ်ကပြီၤ. အဝဲအံၤသံသၢသီဝံၤတဘျီကစၢ်ခရံာ်က့ၤထီၣ်ဆူမူခိၣ်, က့ၤထီၣ်ဆူမူခိၣ်န့ၣ် အိၣ်ဖျါကပြုၢ်ကပြီၤလီၤ. ကဲလံာ်လူၤကၣ် 24:51, ဒီးတၢ်မၤအသးလၢအဆိၣ်ဂ့ၤအီၤအဖၢမုၢ်ဒီး လီၤဖးဝဲဒီးအီၤဒီး ဘၣ်တၢ်စိာ်အီၤဆူမူခိၣ်လီၤ. လံာ်မၤကူး 16:19, မၤသးဒ်န့ၣ်ဒီး ကစၢ်န့ၣ်ကတိၤတၢ်ဒီးအဝဲသ့ၣ်အလီၢ်ခံဒီး ဘၣ်တၢ်စိာ်ထီၣ်အီၤဆူမူခိၣ်, ဒီးဆ့ၣ်နီၤဝဲလၢယွၤအစုထွဲတခီလီၤ. အဝဲအံၤလံာ်စီဆှံဒီးထါ လီၤပလိာ်လိာ်အသးနီၤ. ကဲ မုၢ်ဆ့ၣ်ထီၣ်မီၢ်ယွၤကက့ၤ, သ့ၣ်ခံဝၣ်ခံလဲၤဟ့ဟ့, မုၢ်ဆ့ၣ်ထီၣ်မီၢ်ယွၤကဟး, သ့ၣ်ခံဝၣ်ခံလဲၤဝါဝါ. အခီပညီန့ၣ် ကက့ၤထီၣ်, ကစၢ်ခရံာ်ကက့ၤထီၣ်န့ၣ် တၢ်ခံးလီၤ. လံာ်မၤတၢ် 1:9-11, ဒီးစံးတၢ်န့ၣ်တဖၣ်ဝံၤဒီး အဝဲသ့ၣ်ကွၢ်အီၤအဖၢမုၢ်ဒီး တၢ်ဟံးထီၣ်န့ၢ်အီၤ, ဒီးတၢ်အၢၣ်ဒိးန့ၢ်အီၤလၢအဝဲသ့ၣ်အမဲာ်ညါလီၤ. ဒီးအဝဲသ့ၣ်ကွၢ်ထံကွၢ်ဆးဆူမူခိၣ် ဖဲအက့ၤထီၣ်အဖၢမုၢ်ဒီး, ကွၢ်ကွၢ်, ပှၤခံဂၤကူသိးတၢ်ဝါ အိၣ်ထီၣ်လၢအဝဲသ့ၣ်အဃၢၤ, ဒီးစံးဝဲဒၣ်, ပှၤကၤလံၤလါဖိသ့ၣ်ဧၢ, သုအိၣ်ဆၢထၢၣ်ကွၢ်ထီၣ်ဆူမူခိၣ်မ့ၢ်အဘၣ်မနုၤလဲၣ်. ယ့ၣ်ၡူးအကစၢ်ဒၣ်ဝဲလၢတၢ်စိာ်ထီၣ်အီၤကွံာ်လၢ သုအိၣ်ဆူမူခိၣ်န့ၣ်, ကဟဲလီၤက့ၤဒ်သုထံၣ်က့ၤအီၤ က့ၤထီၣ်ဆူမူခိၣ်အသိးန့ၣ်လီၤ. ဒ်အန့ၣ်က့ၤထီၣ်ဝဲဒ်န့ၣ်, က့ၤထီၣ်ဝဲဒ်န့ၣ် ကဟဲလီၤဒ်န့ၣ်လီၤ. ကဲ, မုၢ်အီၤကဟါလီၤ. ထူကဟဲက့ၤဟီၣ်ခိၣ်ဟူး, ယွၤကဟဲက့ၤဟီၣ်ခိၣ်ဟူး, ဃၣ်လၢမုၢ်မုၢ်ကွၢ်တဘူၣ်, ဃၣ်လၢလါလါကွၢ်တဘူၣ်, ဃၣ်ထီၣ်ဃၣ်လီၤသီၣ်အံၤအူ, ဖျါလၢမူကယဲၢ်ကယုၢ်. အဝဲကစၢ်ခရံာ်ကဟဲ မးသဲအဆၢဒိၣ် 24 အဆၢဖိ 27, အဂ့ၢ်ဒ်အံၤ, ဒ်လီဝၢ်ဒံဟဲထီၣ်လၢမုၢ်ထီၣ်, ဒီးကပီၤထီၣ်ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤဟဲလီၤန့ၣ် ကဒ်န့ၣ်အသိးလီၤ. ထူဟးထီၣ်လၢထံဖိနံၤ, ယွၤဟးထီၣ်လၢထံဖိနံၤ, ထူဟးထီၣ်ထူဃၣ်တရံး, ယွၤဟးထီၣ်ယွၤဃၣ်တရံး, အူသီၣ်ထီၣ်ကွဲၤလၢမူထံ, ဟီၣ်ခိၣ်ဖျၢၣ်ယွၤစံာ်သဘှံး. ကဲအဝဲအံၤန့ၣ် ကစၢ်ခရံာ်ကဟဲစံၣ်ညီၣ်တၢ်လီၤ. လံာ်မးသဲ 24:31, ဒီးအဝဲဒၣ်န့ၣ် ကမၢလီၤအကလူးတဖၣ်, ဒီးအိၣ်ဒီးကွဲၤအသီၣ်ဖးဒိၣ်, ဒီးကဒုးအိၣ်ဖှိၣ်ရိဖှိၣ်အပှၤ လၢအဃုထၢအီၤတဖၣ်, လၢအအိၣ်လၢမူပူၤလၢကလံၤလွံၢ်ကျိၤ, လၢမူထံအဝဲတခီ ပၢၢ်လၢမူထံအဝဲတခီလီၤ. 2 ကရံၣ်သူး အဆၢဒိၣ် 5:10, အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်, ဒ်သိးပကဒိးတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. ကဲပဃ့ၢ်ကပူၤဧါ, တပူၤဘၣ်. ခဲကနံၣ်န့ၣ် ပဘၣ်ဆၢထၢၣ်လၢမတၤမဲာ်ညါ, ကစၢ်ခရံာ်, ကစၢ်ခရံာ်အကိၣ်တၢ်ကဟဲစံၣ်ညီၣ်ပှၤလီၤ. ပဘၣ်ဆၢထၢၣ်လၢအမဲာ်ညါ. အဃိဒီး ထါရၢအံၤန့ၣ် မ့ၢ်မိၢ်ပၢ်ဖံဖုတဲတ့ၢ်ဝဲ, မၢလိာ်တ့ၢ်ဝဲ လၢ ဖိသ့ၣ်လံၤသ့ၣ်ဧၢ, တမ့ၢ် မိၢ်လုၢ်ပၢ်လၢ်န့ၣ် တမ့ၢ်လၢဘၣ်အီၣ်ဃဲၣ်အီၣ်ဘှးန့ၣ် အဝဲလူၤဃုဝဲဒၣ်ယွၤ, ဘၣ်ဆၣ်သနာ်က့ တၢ်စူၢ်တၢ်နာ်လၢ ပှၤကဟဲစိာ်န့ၢ်အီၤန့ၣ် လံာ်ထူလံာ်စ့လံာ်ပၢ်ယွၤတဘ့ၣ်န့ၣ် ဟဲတတုၤဒံးဘၣ်. ဟဲတတုၤအဃိဒီး အဝဲလူၤဃုဝဲလီၤ. လူၤဃုဝဲအဃိဒီး ဃုဝဲတထံၣ်, ဒီးသံဝဲတစိၤဘၣ်တစိၤ တစိၤဘၣ်တစိၤ, ဒီးဒ်အတဲတ့ၢ်ဝဲအသိး မုၢ်အိၣ်ဝဲတနံၤန့ၣ် ကိၣ်လၤဝါဟဲစိာ်က့ၤ လံာ်ထူလံာ်စ့လံာ်ပၢ်ယွၤအံၤန့ၣ်လီၤ. အဃိဒီးပဝဲသ့ၣ်တဖၣ်န့ၣ် တုၤမ့ၢ်သုနၢ်ဟူသုသ့ၣ်ညါလီၤန့ၣ် တဘၣ်အိၣ်မံစူၣ်မံခ့တဂ့ၤ. သုမ့ၢ်တတဲဘၣ်ပှၤ, သုဖိသုလံၤ သုမ့ၢ်တတဲဘၣ်ပှၤတစိၤဘၣ်တစိၤန့ၣ် သုကဖှီၣ်, သုကသံ, သုကဖှီၣ်တုၤသုခိၣ်ဝါ. အဃိဒီးအဝဲမၢလိာ်တ့ၢ်ပှၤ, ဒီးကစၢ်ခရံာ်စ့ၢ်ကီးတဲဒၣ် လဲၤလၢဟီၣ်ခိၣ်ဒီဘ့ၣ်ညါ, စံၣ်တဲၤတဲလီၤတၢ်သးခုကစီၣ်. အဃိဒီး ပဘၣ်မၤယွၤအတၢ်မၤလီၤ. ကညီမိၢ်ဖိ ဒိၣ်စိလၢ ကစၢ်ယွၤအဃိလီၤ. မ့တမ့ၢ်လၢကစၢ်အဃိ ပဒိၣ်စိတသ့. အဃိဒီး ခဲကမုၢ်ကအိၣ်ဝဲတနံၤ ထီၣ်ကလဲာ်အီၣ်ဟီၣ်မ့ၢ်လၢ ခဲကတၢၢ်တၢ်ပၢကတၢၢ်, တၢ်ပၢကတၢၢ်ဘျီန့ၣ် ထီၣ်ကလဲာ်အီၣ်ဟီၣ်ခိၣ်လၢတၢ်ထူးတၢ်တီၤတအိၣ်လၢၤ, ပဘၣ်ပၢတၢ်လၢတၢ်သးခုကစီၣ်, ပဘၣ်ပၢလၢတၢ်သးခုကစီၣ်, ဒီးတၢ်သးခုကစီၣ်မ့ၢ်ပၢပှၤမး အခဲအံၤခိၣ်အ့ၡၢၣ်မ့ၢ်တဲပှၤ ကဲ ခိထၣ်ထဲအံၤလီၤ. ကဲဖုသၣ်ဖၠူၣ်အလံာ်ဒီးပဟ့ၣ်လီၤထဲလီၤ. ပတဲအါတၢ်မနုၤမးတသ့ဘၣ်. အဟ့ၣ်လီၤ. ကဲခိၣ်အ့ၡၢၣ်သုဘၣ်ဟဲပှဲၤအံၤလီၤ. ခိၣ်အ့ၡၢၣ်သုဘၣ်ဟဲအိၣ်ဖှိၣ်လီၤ. ပတဲမနုၤမးတသ့ဘၣ်. အဃိဒီးဘၣ်ပၢတၢ်လၢတၢ်အဲၣ်တၢ်ကွံ, မ့ၢ်ပၢတၢ်အဲၣ်တၢ်ကွံဒ်အံၤမး ထံကီၢ်အံၤကမုာ်က့ၤ, ဒီးဟီၣ်ကဘၣ်ပၢတၢ်လၢတုၤလၢဟီၣ်ခိၣ်အစိၤကတၢၢ်လီၤ. မုၢ်ကအိၣ်ဝဲတနံၤ ပှၤလၢကလုာ်ဒိၣ်စိရၢနၤတအိၣ်လၢၤဘၣ်. ယပၢ်တဲဒၣ် သးဖံတဲဒၣ်, မုၢ်ကအိၣ်ဝဲတနံၤန့ၣ် ကလုာ်ဒိၣ်စိတဖုအံၤ ဆ့ၣ်နီၤလၢသ့ၣ်ဖးဒိၣ်တခိၣ်အကဒုမးတပှဲၤလၢၤဘၣ်. သုမ့ၢ်အဲၣ်ဒိးထံၣ်ခဲကနံၣ်န့ၣ် သုဘၣ်ဘူၣ်ဃာ်အအ့ၣ်, ဘၣ်ဘူၣ်ဃာ်အအ့ၣ်သုသ့ၣ်ညါ, သုတသ့ၣ်ညါဘၣ်. အခဲအံၤ ပှၤလၢအထီၣ်အဆီဟံၣ်ဆီဃီဒီးကလုာ်ဒိၣ်စိတဝဲၢ် အိၣ်, ပှၤကညီမုၣ်ထီၣ်ပှၤလၢပယီၤခွါ, ပှၤကညီခွါထီၣ်ပှၤလၢပယီၤမုၣ်, အဝဲအံၤလၢပသဝီန့ၣ်အိၣ်အါမးလီၤ. ဒီးအဝဲသ့ၣ်စူၢ်က့ၤနာ်က့ၤခရံာ်ဘျီ အိၣ်လၢပှၤကညီအကျါန့ၣ် နလဲၤတဲလၢပယီၤဖိတတူၢ်လိာ်ဝဲ, တတူၢ်လိာ်အဃိဒီးအဝဲသ့ၣ် ပာ်လီၤအသးလၢပှၤကညီ, အဟ့ၣ်ပှၤဘူၣ်တဂၤအံၤ, ခဲကတစိၤဝံၤတစိၤ တစိၤဝံၤတစိၤ, မ်ကလံာ်စီဆှံ လံာ်န့ၣ် မးသဲအဆၢဒိၣ် 1 အဆၢဖိ 19 န့ၣ်, 14 စိၤ, 14 စိၤ, 14 စိၤတုၤလၢကစၢ်ခရံာ်, 14 စိၤ, ခဲကလဲၤတစိၤတစိၤတစိၤဘျီန့ၣ်, ဟ့ၣ်အံၤလၢညါန့ၣ် ပှၤတဲ ပယီၤမၤအၢပသ့ပှၤကညီ, တၢ်မိၣ်ထံၣ်ဘူးပယီၤ အဘျီနဘၣ်ပျး, နမ့ၢ်အဲၣ်ဒိးထံၣ်, နဘၣ်ပျး, အဝဲခဲက အဖိဝံၤဘျီ အဖိအသံအလံၤ, အလံၤဝံၤဘျီအလိၤ, အလိၤဝံၤဘျီအလၤ, တဆီတဆီခဲက, အဝဲအံၤ ပှၤဘူၣ်တံၢ်ဃာ်မး, အိ ဒ်သိးပှၤကညီလီၤမးန့ၣ်, ဒ်မ့ၢ်ပှၤကညီလီၤ, လၢညါအဖံအဖုန့ၣ် အဝဲ ပယီၤ, အဃိန့ၣ်အသွံၣ်မး, နဘၣ်ပျၢ်ဒံး, ကိလၤသူန့ၣ် လီၤပှဲၤစိၤမးဟါမး, နွံစိၤ, အဝဲလီၤတစိၤနကွၢ် ကိလၤသူလီၤ, လီၤဂ့ၤလၢအဖိ ထီၣ်ပှၤကိလၤသူလီၤ, လီၤဂ့ၤဆူအလံၤ ကိလၤသူလီၤ, နကွၢ် တၢ်အူတၢ်ထံ အဝဲလၢအဖုလီၤ, အမါအဖု, ဖုဂ့ၤလီၤ သရၣ်ဒိၣ်လ့မူန့ၣ် ဒ်သိးကိလၤသူလီၤ, လီၤလၢအဖိမုၣ်လၢအညၣ်ဟဲဝါမးန့ၣ် ဘၣ်ဆၣ်န့ၣ် ကလစ့ၣ်လီၤ, လီၤအလံၤဖိနကွၢ် ကလစ့ၣ်ဖိလီၤ, လၢယသဝီန့ၣ်အိၣ်ဒံး, အဃိန့ၣ် အဝဲလီၤတုၤနွံစိၤ, ဒ်န့ၣ်လီၤ ခဲကနံၣ်န့ၣ် အဝဲ ပှၤလၢအဘူးတံၢ်ဃာ် ပယီၤအ့ၣ်န့ၣ် ခဲကဖိစိၤလံၤစိၤ ပမ့ၢ်သံလၢာ်ခဲန့ၣ် အဝဲသ့ၣ်ကဘၣ်ပျၢ်မးနီၤ, သုမ့ၢ်အဲၣ်ဒိးထံၣ်အဝဲသ့ၣ်ဒ်လီၤ လၢညါဖံဖုန့ၣ်ပယီၤမ့ၢ် ကဲထါဝဲအံၤအပူၤန့ၣ် သုအဲၣ်ဒိးသံကွၢ်တၢ်ဝဲ သုတသ့ၣ်ညါ, အခီပညီန့ၣ် ယဲနၤအံၤ ယတနၢ်ပၢၢ်အီၤခဲလၢာ်ခဲဆ့ဘၣ်. ဘၣ်ဆၣ်နာ်က့ဒီး ဒ်သးစီဆှံဒုးနဲၣ်ယၤအသိးဒီး ယရှဲပျးသုနီၤ. အဃိဒီး တၢ်လၢ သုအဲၣ်ဒိးသံကွၢ်အါထီၣ်မ့ၢ်ဂ့ၤ, သုအဲၣ်ဒိးသ့ၣ်ညါအဂုၤအဂၤမ့ၢ်ဂ့ၤ မ့ၢ်အိၣ်ဘၣ်ဖုးအီၤနီၤ. မ့ၢ်တအိၣ်ဒီး ပတၢ်အီၤန့ၣ်ကတၢၢ်ဖဲအံၤလီၤနီၤ. ကဲသုသးတဲအါတၢ်မနုၤလဲၣ်, သုသးသံကွၢ်အံၤတၢ်မနုၤလဲၣ်. မ့ၢ်ပဟ့ၣ်ကလီလီၤ. ပဟ့ၣ်ကလီန့ၣ် ယသ့ၣ်နီၣ် သရၣ်ဒိၣ်ထွန်းသန်းတဲဝဲဒၣ် တဘျီန့ၣ် ပှၤတၢ်မၢဖိတဂၤန့ၣ်, တၢ်မၢဖိတဂၤန့ၣ် ပှၤဃုထၢအီၤလၢဟးဝ့ၢ်ဝီၤ, ဟးဃုထၢအီၤဟးဝ့ၢ်ဝီၤလၢဒီး အဝဲဟး, ဟးလဲၤတုၤဝဲ, ဟ့ၣ်, သုတၢ်မၢဖိအခီၣ်ဖံးတအိၣ်သုတထံၣ်, ပှ့ၤန့ၢ်အခီၣ်ဖံးတခိၣ်, အိၣ်လဲၤလဲၤ, ဟ့ၣ်, သုတၢ်မၢဖိအခဲအံၤ အအီကံတအိၣ်သုတထံၣ်, အခဲအံၤတၢ်မၢဖိ ဟဲအဆၢက့ၤသရၣ်ဒိၣ်ဘၣ်ဘီန့ၣ်လီၤ. အအီကံ, အအီကံသရၣ်ဒိၣ်အမါဘၣ်ပှ့ၤန့ၣ်လီၤ. တၢ်တခါ လၢယသ့ၣ်နီၣ်တဲအဂၤတခါတဲဒၣ်, တဘျီန့ၣ် ပှၤတဂၤလဲၤစဲးဒၣ်တခွဲ, ဘၣ်ပသ့ၣ်ညါကပ့ၤဒုး, တၢ်ကပ့ၤဖးဒိၣ်အံၤ, အဘျီက့ၤဘျီန့ၣ် အမါသးခုသ့ၣ်အဃုတအိၣ်လၢၤ, အဃုတအိၣ်တအံၤ တၢ်ဘျုးတၢ်ဖှိၣ်လီၤ, ပကအီၣ်ဘၣ်, ပကလဲၤဆါလီၤ ပကအီၣ်ဘၣ်မ့ၤလီၤ, ဟ့ၣ် ဆါတဂ့ၤ, ယကလဲၤဒိးအီၤယဖါတံၢ်, ယဖါတံၢ်အသးပှၢ်အိၣ်တ့ၢ်လီၤ, ဒီးနဃုမးတအိၣ်, ဃုမ့ၢ်တအိၣ်လီၤဒိဒၣ်ဝဲ, အဝဲစိာ်ဒီးညၣ်တဘ့ၣ်လဲၤဟ့ၣ်အဖါတံၢ်, ဖါတံၢ်ဧၢ, ဖါတံၢ်ဧၢ, ယမၤန့ၢ်ညၣ်တဘ့ၣ်အဒိၣ်ကတၢၢ်လီၤ. အဃိဒီး ယဟဲဟ့ၣ်နၤ, ဃ့က့ၤဒိးအီၤနဖိနမါမ့ၢ်ကွၢ်. ဖီထီၣ်, ဖီထီၣ်အီၤ, ဖိဒိၣ်ခွါ အီၣ်မ့ၤဝံၤမးက့ၤ, အီၣ်ဝံၤလီၤအဝဲတဲ, ယၤဒ်ယဟၢဖၢပှဲၤလံ, ယဖိယမါတအီၣ်ဘၣ်မ့ၤဒံးဘၣ်, တၢ်ယတဲနၤလၢပကလဲၤ, က့ၤစိာ်ဆါဒုးအီၣ်နဖိနမါဒီး, ကဲကဲမါဝၤဒီးဃုတခွဲယီၤ က့ၤဝံၤ, အဝဲက့ၤဝံၤ, ဟးစဲးစဲးတခွဲစဲးတန့ၢ်လၢၤဘၣ်, စဲးစဲးတန့ၢ်လီၤဟဲတဲဒၣ် အတံၢ်, လၢညါန့ၣ် ယဒုးအီၣ်နၤညၣ်ကပ့ၤတဘ့ၣ်အခိၣ်တသိး, အါ ဖိဒိၣ်သိမးသိ, မ့ၢ်သိမးဃုတခွဲ, ဂ့ၤဝံၤဃုတခွဲ, အိၣ်လၢခံလီၤဟဲအသီလီၤ, ဟးဃုအီၣ်တၢ်တဘၣ်လၢၤ, ဟဲလီၤတဲဒၣ်, ဟ့ၣ် အတံၢ်, လၢညါယဒုးအီၣ်နၤညၣ်ကပ့ၤတဘိန့ၣ်, အမဲာ်တသိး တဲသိမးသိအါဖိဒိၣ် မ့ၢ်သိမးဃုတခွဲ, ဝဲအံၤနတၢ်အိၣ်တခွဲတခွဲသၢခွဲ, ဆၢတဲာ်နတၢ်ပှ့ၤ တဆီဖၠၣ်အပှ့ၤအီၤတဲလီၤ, ပဆၢတဲာ်အပှ့ၤတသ့ဘၣ်, အိၣ်ဒၣ်ပတဲနံၤတဲအ့လီၤ, မ့ၢ်ဒၣ် အိၣ်လီၤသုမ့ၢ်က့ၤဖး ဃုသ့ၣ်ညါ လီၤတဲကဒီးတဆီဘၣ်တဆီနီၤ, တဲကဒီးတဆီတဆီန့ၣ် မ့ၢ်ဒၣ်ပမၤတၢ်သးခုကစီၣ်လီၤ. ကဲသံကွၢ်တၢ်အဂၤမ့ၢ်တအိၣ်န့ၣ် ဘါထုကဖၣ်နီၤ. ပပၢ်သးဘိယွၤဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. နအဲၣ်ပှၤတခီတၢၤလီၤ. နဆိၣ်ဂ့ၤပှၤ, ပမ့ၢ်နဖိဂံၢ်စၢ်ဘါစၢ်, ပတၢ်သ့ၣ်ညါနၢ်ပၢၢ်မ့ၢ်ဆံးစှၤဘၣ်ဆၣ်သနာ်က့ဒီး, နဆိၣ်ဂ့ၤဒံးပှၤ, နဒုးသ့ၣ်ညါဒံးပှၤ, နဟ့ၣ်ပှၤဒ်တၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ကူၣ်သ့, အဃိဒီးပစံးဘျုးက့ၤနၤလီၤ. ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤကစၢ်အကလုၢ်ကထါ, မိၢ်ပၢ်ဖံဖုတၢ်စံၣ်ဃဲၤတဲဃဲၤ သိၣ်လီၤတီလီၤပှၤ, ပိာ်တ့ၢ်မၤယုာ်ပှၤလၢထူထါသ့ၣ်တဖၣ်, ဒီးပဟ့ၣ်ခီဟ့ၣ်နီၤလိာ်သကိးပသးလၢတဟါညါအံၤလီၤ. ဒီးကစၢ်ကလုၢ်ကထါ ထါထူထါယၤမ့ၢ်တၢ်လၢအဒိၣ်ဝဲယိာ်ဝဲ, ပနၢ်ပၢၢ်အီၤတလၢာ်ခဲလၢာ်ဘၣ်. အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤ, ပျဲသးစီဆှံကတိၤတၢ်ဒီးပှၤ, ပျဲသးစီဆှံဒုးနၢ်ပၢၢ်ပှၤ, ပျဲသးစီဆှံအိၣ်ဃိထီၣ်န့ၢ်ပသး, ဒီးပကနၢ်ပၢၢ်အါထီၣ်ကစၢ်အကလုၢ်ကထါ, ကစၢ်အဂ့ၢ်အကျိၤသ့ၣ်တဖၣ်, ဒီးခါဆူညါပကအိၣ်မူဒ်တၢ်ဘၣ်ကစၢ်အသးအါထီၣ်, ဒီးသူဒံးပှၤ, ပကဟ့ၣ်ခီဟ့ၣ်နီၤဘၣ်ကဒီးဆူညါတဆီဘၣ်တဆီ, ကကဲထီၣ်တၢ်ဘျုးတၢ်ဖှိၣ်, ဒီးဖိပလံၤတစိၤဘၣ်တစိၤကမၤန့ၢ်ထူကလုၢ်ယွၤကထါ, ထူဂ့ၢ်ယွၤကျိၤ, ဒီးဟီၣ်ခိၣ်ဒီတဖျၢၣ်အံၤ ကကဲထီၣ်က့ၤပှၤလၢစူၢ်က့ၤနာ်က့ၤနၤ, ဒီးတၢ်အသူခဲလၢာ်ကလ့ၤကွံာ်ဝဲ, ဒီးကအိၣ်က့ၤထဲတၢ်အဝါ, တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဒီး, တုၤမ့ၢ်ကစၢ်တလးမူပိာ်ခွါဟဲဒီး, ပကသဂၢၢ်ဘၣ်ပှဲၤဒီးမ့ၣ်အူဒၢအသိပှဲၤပှဲၤကိးဒံကိးနီၢ်ဂၤဒဲးကသ့န့ၣ်, မၤစၢၤစ့ၢ်ကီးပှၤတက့ၢ်. ပျၢ်ပတၢ်ဂံၢ်စၢ်, ဒိကနၣ်ပတၢ်ထုကဖၣ်, ဆိၣ်ဂ့ၤက့ၤပဝဲကိးနီၢ်ဂၤဒဲးလၢနဖိအသးဘိယ့ၣ်ၡူးခရံာ်မံၤ, ပဃ့ကညးစံးဘျုးက့ၤနၤတၢ်အဲၣ်ပၢ်အိၣ်လၢမူခိၣ်ဧၢ, အၤမ့ၣ်.